စံးဘျုးကစၢ်ယွၤအဒိၣ်နီၢ်မးန့ၣ်လီၤ. လၢကစၢ်ယွၤဟ့ၣ်ဒံးပှၤတၢ်အခွဲး လၢတနံၤညါအံၤဒ်မ့ၢ်ဒၣ်ကစၢ်အမုၢ်နံၤစီဆှံ လၢပကသုးဘူးဘၣ်ပသးလၢကစၢ်အခီၣ်ထံးမဲာ်ညါ အဒိၣ်ကတၢၢ် ခီဖျိလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤအဃိန့ၣ်ဒီး, တနံၤညါအံၤ တချုးလၢပဝဲသ့ၣ်တဖၣ် ပဆၢဂ့ၤဆၢဝါလိာ်ပသး ကဒဲကဒဲဒံးဘၣ်ဒီး ပကဟ့ၣ်သကိးတၢ်လၤကပီၤ လၢပကစၢ်ခရံာ်သးဘိ လၢအိၣ်ဒီးပှၤအံးထွဲကွၢ်ထွဲပှၤ ဆှၢပှၤဒီးပာ်တ့ၢ်န့ၢ်သးစီဆှံ လၢကသွဲၣ်လိနဲၣ်ယုာ်ပှၤဒီးဒုးလၢဒုးပှဲၤပှၤတဂၤအံၤန့ၣ် လၢနံၤလၢအဂ့ၤဒီးကစၢ်ယ့ၣ်ၡူးခရံာ် လၢတၢ်သးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ကဒီးပဝဲသ့ၣ်တဖၣ် လၢပအိၣ်လၢ Zoom meeting အပူၤ, လၢပအိၣ်လၢ Facebook live stream, ပအိၣ်လၢ YouTube အပူၤမ့ၢ်ဂ့ၤ, ဒိၣ်ကတၢၢ်ပဝဲလၢသရိာ်စိမိပူၤကိးဒံနီၢ်ဂၤဒဲး စးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်ကိးဂၤဒဲး, ဒ်မ့ၢ်ဝဲဒၣ်ဂီၤအဆၢကတီၢ်အသိးန့ၣ် သးအိၣ်ဆၢဂ့ၤဆၢဝါလိာ်ပသးလၢ ဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢ ကီၢ်မုၢ်ထီၣ်သ့ၣ်တဖၣ် တနီၤန့ၣ်နံၤလၢအဂ့ၤလီၤ. ဒီးပဒီပုၢ်ဝဲၢ်လၢအိၣ်လၢကီၢ်မုၢ်နုာ်သ့ၣ်တဖၣ်အဂီၢ်ဒ်တနီၤဒ်ကမ့ၢ်ဝဲဒၣ် ဟါလၢအဂ့ၤ ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. အဃိန့ၣ် သးအိၣ်ဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး လၢကစၢ်ခရံာ်အမံၤန့ၣ်လီၤ. ဒီးတနံၤအံၤပစံးဘျုးဘၣ်စ့ၢ်ကီးလၢဒိၣ်ခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပှၤ ခီဖျိလၢ တၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, ဒီးလၢကစၢ်ကလုၢ်ကထါအဃိန့ၣ်လီၤ. တဂီၤညါအံၤ ကဖးဒီးလံာ်စီဆှံတတီၤ, မ့ၢ်ဝံၤဒီး ပဃ့ကညးဘၣ်လၢပဒ့မုၣ်သရၣ်မုၣ်စုဆူ အဝဲဒၣ်ကဘါထုကဖၣ်ကွဲမနုာ်ပှၤလၢကစၢ်ယွၤန့ၣ်လီၤ. နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ပဒ့မုၣ်အဝဲဒၣ်ကဘါထုကဖၣ်ကွဲမနုာ်ပှၤကစၢ်ယွၤန့ၣ်လီၤ. ပၢ်သးဘိယွၤလၢမူခိၣ်ပၢ်ဧၢ, စံးဘၣ်ကစၢ်ဘျုးဖှိၣ်ဒိၣ်မး လၢတၢ်ခဲလၢာ်အဖီခိၣ်န့ၣ်လီၤ. နာ်ဂ့ၤဒ်လဲၣ်ကစၢ်အိၣ်ဒီးပှၤ ကစၢ်ဘူၣ်ဘၣ်ပှၤဒီးတနၤညါ ပမ့ၢ်ဘၣ်မုၢ်ခုၣ်ခုၣ်ဖၢၣ်ထီၣ်လၢဂီၤဒီးဒိးန့ၢ်ဘၣ်ကစၢ်မုၢ်နံၤဃံလၤအသီတနံၤ, ဒ်အမ့ၢ်ဝဲဒၣ်ကစၢ်မုၢ်နံၤ ခီၣ်ထံးတနံၤအသိးအဃိ စံးဘၣ်ကစၢ်ဘျုးဖှိၣ်ဒိၣ်မးလီၤ. တကးဒံးဘၣ်ကစၢ်ဒုးသးန့ၢ်ပှၤ လၢအကလံၤဆှံဖိသ့ၣ်တဖၣ် ပသးဘၣ်ဝဲမုၢ်ခုၣ်ခုၣ်အဃိ စံးဘၣ်ကစၢ်ဘျုးဖှိၣ်ဒိၣ်မးလီၤ. ဒီးခဲအံၤဆၢကတီၢ်စ့ၢ်ကီး ပဝဲသ့ၣ်တဖၣ် ပပာ်ဖှိၣ်ထီၣ်ပသး လၢတၢ်လီၢ်တတီၤညါအံၤစ့ၢ်ကီး ကစၢ်နကအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ အခီၣ်ထံးအခၢၣ်သးကတၢၢ်ကလဲာ်အသးဂ့ၤဘၣ်မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ကစၢ်ကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်ခီဖျိအသးလၢကစၢ်ယွၤအသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်စဲးဖီကဟၣ်သ့ၣ်တဖၣ် ဒီးတၢ်ပီးတၢ်လီလၢပကသူအီၤသ့ၣ်တဖၣ်စ့ၢ်ကီး ကစၢ်နကအိၣ်ဒီးပှၤ, ဒီးနကလဲၤတၢ်ဒီးပှၤအသ့အီၤမၤစၢၤဒီးဆိၣ်ဂ့ၤဘၣ်ပှၤန့ၣ်တက့ၢ်. ဒိးပၢဒိးအးလီၤပသးလၢကစၢ်စုပူၤလၢာ်စ့လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤတက့ၢ်. လၢခရံာ်မံၤဒီးပကွဲမုာ်နၤလီၤတၢ် ပၢ်သးဘိစီဆှံလၢမူခိၣ်ပၢ်ဧၢ, အၤမ့ၣ်. စံးဘျုးကစၢ်ယွၤဒိၣ်နီၢ်မး လၢပဒ့မုၣ်လၢအိးထီၣ်န့ၢ်ပှၤတၢ်ထုကဖၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် တၢ်သးဝံၣ်လၢပကသးဝံၣ်စံးထီၣ်ပတြၢၤယွၤဒ်မ့ၢ်ဒၣ်အလွံၢ်ကယၤဃုဆံတၢန့ၣ်လီၤ. ပကကွၢ်ဆိဃာ်အီၤတစဲး, တနံၤညါအံၤတချုးလၢပဝဲသ့ၣ်တဖၣ် ပသးဝံၣ်စံးထီၣ်ပတြၢၤဒံးကစၢ်ယွၤဒံးဘၣ်ဒီး ပဟ့ၣ်ဆိဝဲဒၣ်လၢဒိၣ်ခရံာ်တၢ်အိၣ်ဖှိၣ် လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးတဂီၤညါအံၤန့ၣ် ပှၤလၢကသးဝံၣ်စံးထီၣ်ပတြၢၤ, ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပဝဲၢ်သရၣ်အဲၣ်နံၣ်ဆၢ လၢအမ့ၢ်ဝဲဒၣ် ပကီၢ်ဘၣ်ဃးဒီး CSSTT မူဒါခိၣ် အဃိန့ၣ် တဂီၤညါအံၤ ပဟ့ၣ်ဆိလၢတၢ်ဆၢကတီၢ် လၢအဝဲဒၣ်ကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ မ့ၢ်ဝံၤဘၣ် ပကသးဝံၣ်ဆီၣ်ထွဲက့ၤအီၤ လၢထါသးဝံၣ်အသီ 461 လၢအမ့ၢ်ဝဲဒၣ်ယရူၤၡလ့ၣ်န့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပဝဲၢ်ခွါသရၣ်အဲၣ်နံၣ်ဆၢ လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါအစုပူၤ လၢာ်လၢာ်ဆ့ဆ့န့ၣ်လီၤ. အသူၣ်အိၣ်သးအိၣ်တၢ်သ့ၣ်တဖၣ်ဒီး အဟ့ၣ် တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါ, ဒီးယဃုထၢဝဲဒၣ် တၢ်ဂ့ၢ်ခိၣ်တီလံာ်စီဆှံအဆၢ ဖျါဖဲ 1 သ့းစၤလနံ အဆၢဒိၣ် 5 အဆၢဖိ 18, 1 သ့းစၤလနံ အဆၢဒိၣ် 5 အဆၢဖိ 18 စံးဝဲဒၣ်ဒ်လဲၣ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တၢ်ဂ့ၢ်ခိၣ်သ့ၣ်တၢ်ဂ့ၢ်မိၢ်ပှၢ်အီၤဒုဒီး ကမ့ၢ်ဝဲဒၣ်လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. မုၢ်မဆါတနံၤညါအံၤ လၢဟီၣ်ခိၣ်တဘ့ၣ်အချၢမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤဖဲအံၤ ဟီၣ်ကဝီၤပဘၢၣ်ကဝီၤ လီၤဆီဒၣ်တၢ်လၢပကီၢ်ဆီထံးအပူၤ, ပမၤသကိးတၢ်သးခုအကစီၣ်, ဒီးတၢ်အိၣ်အသးသ့ၣ်တဖၣ်, တၢ်တာ်သ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲဒၣ်အါမံၤအါကလုာ်, ခီဖျိလၢ ထံကီၢ်တၢ်ဘၣ်ဂံာ်ဂုာ်, ထံကီၢ်တၢ်ဟူးတၢ်ဂဲၤ, ဒီးပထံဖိကီၢ်ဖိ, ပတၢ်အိၣ်ဖှိၣ်ဖိ, ပတၢ်မၢလီၤ, ပဖိပလံၤသ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်ဟးအိၣ်တဒၢအသး လၢတၢ်လီၢ်အါပူၤအါတီၤ, ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါဝဲဒၣ်လၢကစၢ်ယွၤလၢပဘါအီၤတဂၤ အဘျုးဒီးအတၢ်ဆိၣ်ဂ့ၤ အတၢ်ကတဲာ်ကတီၤသ့ၣ်တဖၣ် တလီၤတဲာ်တူာ်နီတဘျီဘၣ်. အဘျုးအဖှိၣ်အသီအသီအသီသ့ၣ်တဖၣ် အိၣ်ကတဲာ်ကတီၤသးလၢပဂီၢ်လီၤ. လၢတၢ်န့ၣ်အဃိဒီး တကတီၢ်နၣ်ရံၣ်အဝဲအံၤ ယသးအိၣ်ဟံးန့ၢ်သကိးတၢ်ဂံၢ်တၢ်ဘါ ပဘၣ်စံးထီၣ်ပတြၢၤတၢ်အဘျုးအဖှိၣ်လီၤ. ဖဲအံၤန့ၣ် ပတဲလၢပမ့ၢ်ယွၤဖိမုၣ်ဖိခွါ ယွၤဖိယွၤလံၤအဃိန့ၣ် ယွၤဆိၣ်ဂ့ၤပှၤကဟုကယာ်ပှၤဒီး ပဘၣ်စံးထီၣ်ပတြၢၤ စံးဘျုးကစၢ်ယွၤအဘျုးအဖှိၣ်အသိးန့ၣ်ဒီး ပဝဲဒၣ် ကစၢ်ယွၤဖိမုၣ်ဖိခွါ ပှၤမၤသကိးတၢ်ကဒဲကဒဲစ့ၢ်ကီး အလီၢ်အိၣ်လၢပဘၣ်စံးဘျုးသကိးလိာ်ပသးလီၤ. မ့ၢ်အဂ့ၢ်ဒ်လဲၣ်, ပထံၣ်ဘၣ်ဝဲဒၣ်လၢ တၢ်တာ်သ့ၣ်တဖၣ်အိၣ်ဝဲဒၣ် ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ဝဲဘၣ်ဆၣ် ပပှၤမၤသကိးတၢ် ပဒီပုၢ်ဒီဝဲၢ်သ့ၣ်တဖၣ် လၢအလီၢ်အကျဲသနၢၣ်ဒၣ်ဝဲ ဒ်အမၤဝဲန့ၢ်မၤဝဲသ့မၤဝဲထီၣ်ဘးအသိးန့ၣ်ဒီး လၢတၢ်အဲၣ်တၢ်သးအိၣ်နီၢ်နီၢ်အပူၤန့ၣ် အဝဲသ့ၣ်ဂုာ်ကျဲးစၢးမၤဝဲဒၣ်အဂ့ၤကတၢၢ်အဃိသတးန့ၣ်ဒီး လီၤအိၣ်လၢပဘၣ်စံးဘျုးစံးဖှိၣ် စံးထီၣ်ပတြၢၤသကိးလိာ်ပသးကဒဲကဒဲစ့ၢ်ကီးန့ၣ်လီၤ. ပထံၣ်ဘၣ်က့ၤဝဲဒၣ်လၢ ပကီၢ်ဆီထံးတဘ့ၣ်ညါအံၤအပူၤ တၢ်အိၣ်ဖှိၣ်ကအိၣ်ဝဲဒၣ် 100 ဃိးဖှိၣ်, တၢ်မၢလီၤကအိၣ်ဝဲဒၣ် 100 အဘၢၣ်ကဝီၤ, ဒီးတၢ်သံကွၢ်အိၣ်ထီၣ်ဝဲဒၣ် တၢ်အိၣ်သးတဘျီညါအံၤန့ၣ် ပကီၢ်ဆီထံးအပူၤန့ၣ် တၢ်အိၣ်ဖှိၣ်ပှဲၤဖု တၢ်မၢလီၤပှဲၤတီၤ ဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်သဘံၣ်ဘုၣ်လဲၣ်. တၢ်စံးဆၢ အိၣ်ဝဲဒၣ်လီၤတံၢ်လီၤဆဲး, တၢ်အိၣ်ဖှိၣ်တပူၤနီတဖုဘၣ်, တၢ်မၢလီၤတပူၤနီတတီၤဘၣ်, ဘၣ်ကွၢ်ဆၢၣ်မဲာ် ကိးတီၤဒဲးအအါဒၣ်အစှၤလီၤ. ပတဲလၢတၢ်အိၣ်ဖှိၣ် ပှၤကွၢ်တၢ် ပှၤကွၢ်သိတနီၤနီၤ လၢတၢ်ကတီၢ်ဝဲအံၤဒၣ်လဲာ်န့ၣ် အဒိဒ်သိး ပမ့ၢ်ယဲတၢ်အိၣ်ဖှိၣ်သရၣ် အဝဲဒၣ် ပာ်တ့ၢ်ကွံာ်တၢ်အိၣ်ဖှိၣ်, ပသခီပှၢ်တၢ်အိၣ်ဖှိၣ်သရၣ်ဒိၣ် ကစၢ်ယွၤဒုးအိၣ်ဘှံးက့ၤအီၤ ဘၣ်ပာ်တ့ၢ်ကွံာ်တၢ်အိၣ်ဖှိၣ်, ဒ်န့ၣ်အသိး တၢ်အိၣ်ဖှိၣ်သရၣ်တနီၤနီၤ ဘၣ်အိၣ်ယံၤက့ၤဒီး အဒူအသဝီအတၢ်အိၣ်ဖှိၣ် အဖိအလံၤသ့ၣ်တဖၣ်, အဝဲအံၤတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ဖိလံၤသ့ၣ်တဖၣ် လဲၤဆူထးတနီၤ, ဆူလၣ်တနီၤ, ဆူဝ့ၢ်တနီၤ, ဆူကစၢၢ်ကျါတနီၤ, ဆူခိတနီၤ ဒ်န့ၣ်, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအဘျုးအတၢ်ဆိၣ်ဂ့ၤ တလီၤတဲာ်တူၢ်လၢပဂီၢ်ဘၣ်. ဘျုးဖှိၣ် တၢ်ဆိၣ်ဂ့ၤကတဲာ်ကတီၤအသး, ပှၤမ့ၢ်သံကွၢ်ယၤ မၤလဲၣ်, နအိၣ်နဆိး တၢ် တၢ်အိၣ်သးမၤသးဒ်လဲၣ်, တၢ်ဆၢကတီၢ်အိၣ်သးဒ်လဲၣ်. ယတဲအီၤ, ကစၢ်ယ့ၣ်ၡူးခရံာ်တဲပှၤလၢ ကိၣ်လၢတနံၤအဂီၢ် တနံၤအဂီၢ်လီၤ. ခဲမုၢ်ဆ့ၣ် ခဲမုၢ်ဟါ တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါလီၤတံၢ်ဘၣ်, ပတဲဆိန့ၣ်တသ့ဘၣ်. ပအိၣ်မူဒၣ်လၢတနံၤအဂီၢ် တနံၤအဂီၢ် လၢကစၢ်ယွၤအဘျုးအတၢ်ဆိၣ်ဂ့ၤအတၢ်ကဟုကယာ်လီၤ. တၢ်လၢခံတမံၤအံၤန့ၣ်န့ၣ် ယစံးဆၢဒ်လဲၣ်န့ၣ်န့ၣ် ယတဲ, ပတၢ်အိၣ်မူခဲအံၤန့ၣ် ပအိၣ်သကိးဝဲဒၣ်ဒီး စီၤဒၤနံးယ့လးလၢခ့ယုၢ်အကပိာ်ပူၤ, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤတဟ့ၣ်တၢ်ပျဲခ့ယုၢ် အါထီၣ်ထးခိၣ်တန့ၢ်ဘၣ်, ခ့ယုၢ်အီၣ်ဝဲတသ့ဘၣ်. ပအိၣ်သကိးဒီးစီၤၡဒြး စီၤမ့ၡး စီၤအဘ့းဒၤနကိၣ်လၢမ့ၣ်အူအဖးကပူၤ, ပှၤတုၤနုာ်လီၤပှၤသၢဂၤလီၤ. ဘၣ်ဆၣ်သနာ်က့န့ၣ်ဒီး ပှၤထံၣ်ဝဲဒၣ်ပှၤလွံၢ်ဂၤ, တဂၤလီၤဂာ်ဒ် ကစၢ်ယွၤအဖိခွါ. အဃိသတးန့ၣ်ဒီး ပမ့ၢ်အိၣ်လၢ တၢ်အၢတၢ်သီလၢမ့ၢ်ခ့ယုၢ်, ခ့ယုၢ်အကပိာ်ပူၤ, ပမ့ၢ်အိၣ်လၢတၢ်ကိၢ်တၢ်ဂီၤ လၢမ့ၣ်အူအဖးကပူၤ ပူၤဒၣ်က့န့ၣ်ဒီး ခီဖျိလၢကစၢ်ယွၤအဘျုးအတၢ်ဆိၣ်ဂ့ၤ အတၢ်ကဟုကယာ်ပှၤ, ကစၢ်ယွၤမ့ၢ်တဟ့ၣ်တၢ်ပျဲခ့ယုၢ်အါထီၣ်ထးခိၣ်တန့ၢ်ဘၣ်. ကစၢ်ယွၤမ့ၢ်တဟ့ၣ်တၢ်ပျဲ ခိၣ်သူတဘိဒၣ်လဲာ် အီၣ်ဝဲဒၣ်စီၤၡဒြး စီၤမ့ၡး စီၤအဘ့းဒၤနကိၣ်တန့ၢ်ဘၣ်. လၢခံကတၢၢ် လၢပှၤသ့ၣ်တဖၣ်အံၤအတၢ်အိၣ်မူအဃိ, အတၢ်နာ်ကစၢ်ယွၤအဃိန့ၣ်ဒီး ကစၢ်ယွၤဒိးဘၣ်တၢ်လၤတၢ်ကပီၤလီၤ. အဝဲသ့ၣ်အတၢ်ကတိၤ လၢဒုးသ့ၣ်နီၣ်ထီၣ်က့ၤပှၤ ဟ့ၣ်ဂံၢ်ဟ့ၣ်ဘါပှၤန့ၣ် ကစၢ်ယွၤလၢပဘါအီၤတဂၤအံၤန့ၣ် ကဒုးပူၤဖျဲးပှၤလၢ မ့ၣ်အူအဖးကပူၤလီၤ. ပနာ်ဒ်န့ၣ်လီၤ. မ့ၢ်တဒုးပူၤဖျဲးပှၤနာ်က့န့ၣ်န့ၣ် ဒၣ်လဲာ်န့ၣ်န့ၣ် ပတသမၢအီၤဘၣ်, ပတညိကွံာ်အီၤဘၣ်. ပမ့ၢ်ဘၣ်သံဒီးပကစၢ် လၢပဘါအီၤတဂၤအံၤ, လၢပနာ်အီၤတဂၤအံၤ, လၢမ့ၣ်အူအဖးကပူၤ ပကသံလီၤ. အဃိန့ၣ်ဒီး မုၢ်မဆါတနံၤညါအံၤ ပဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပအိၣ်ဘံၣ်အိၣ်ဘၢ ဒီးပအိၣ်မူအိၣ်ဂဲၤ ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါသ့ဝဲဒၣ်ခီဖျိလၢ ပကစၢ်ယွၤအတၢ်ကဟုကယာ် အတၢ်အိၣ်ဖှိၣ်မၤစၢၤပှၤအပူၤန့ၣ်လီၤ. ပထံၣ်ဘၣ်က့ၤဝဲဒၣ်လၢပကီၢ်ဆီထံး အဟီၣ်ခိၣ်ဂီၤ အတၢ်အိၣ်သူၣ်လီၤအသး ပဝဲဒၣ်လၢပတဲလၢကရ့ၣ်နံၣ်ကီၢ် လၢ ဘီၣ်ကူဒ့တကပၤအိၣ်ဝဲဒၣ် လၢတီအူ, တီအူဆီထံးသီအိၣ်ဝဲဒၣ်, လၢကညိၣ်ကွ့အိၣ်ဝဲဒၣ်, လၢဖၠူအိၣ်ဝဲဒၣ်, လၢတီကၠွဲအ့အိၣ်ဝဲဒၣ်, လၢဖးဒိၣ်ပျီ ဖျၢၣ်လွံၢ်ထူၣ် လၢရွှ့ၣ်က့ၤအိၣ်ဝဲဒၣ်, ဒီးလၢပတဲလၢ မဲၢ်လးဒဲကဝီၤလၢဘဲကျိးအိၣ်ဝဲဒၣ်, ဒီးလၢကစၢၢ်ခံကလိသ့ၣ်တဖၣ်အကျါ, ဒ်န့ၣ်အသိးလၢဝ့ၢ်တကူၣ်စ့ၢ်ကီးအိၣ်ဝဲဒၣ်, ဒီးလၢပဘျုးဒိၣ်လုၢ်အပူၤဝဲအံၤ တၢ်ကွၢ်ဆၢၣ်မဲာ်အိၣ်ဝဲဒၣ်အဃိန့ၣ်ဒီး ပဖိပလံၤသ့ၣ်တဖၣ် လီၤပြံလီၤပြါဝဲလၢ ဘၣ်ဟးအိၣ်ကဒု ဖဲလဲၣ်တပူၤဂ့ၤဂ့ၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ် ပထံၣ်ဘၣ်လၢကစၢ်ယွၤကတဲာ်ကတီၤဝဲဒၣ် ပပှၤမၤသကိးတၢ်ဖိသ့ၣ်တဖၣ် လၢ ကထၢဖှိၣ်ဝၣ်ဖှိၣ် ဒီးကမၤဂ့ၤမၤစၢၤက့ၤဝဲဒၣ်ဖိလံၤသ့ၣ်တဖၣ်, လၢဆီထံးသီန့ၣ်န့ၣ် ပအိၣ်ဒီးကီၢ်သ့ၣ်တဖၣ် တီအူပကူ တီအူကဲၤခၢၣ်ကဲၤဘါ မုၢ်တြီၢ်သီတၢ်အိၣ်ဖှိၣ်သ့ၣ်တဖၣ် လၢကွၢ်ထွဲပဖိပလံၤ, ဒ်န့ၣ်အသိး ပဆီထံးသီတၢ်အိၣ်ဖှိၣ်လၢမ့ၢ် သရၣ်ဒိၣ်အဲၣ်လီၤလး ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ပာ်ဖှိၣ်မၤသကိးတၢ်, ဒ်န့ၣ်အသိး ပပှၤမၤသကိးတၢ်ဖဲန့ၣ် ကီၢ်ပှၤမၤသကိးတၢ် သရၣ်မုၣ်မီစံၣ် သရၣ်မုၣ်ဆၢခုၣ် သရၣ်အဲၣ်ဒိၣ်စိဒီး ပဝဲၢ်သရၣ်သးဒံသ့ၣ်တဖၣ် ပာ်ဖှိၣ်မၤသကိးတၢ် ဒီးလၢတၢ်အံးထွဲကွၢ်ထွဲက့ၤဖိပလံၤ, ဒ်န့ၣ်အသိးလၢဖၠူတကပၤ ပဝဲၢ်သးပှၢ်လါဆၢ ဒီးပှၤမၤသကိးတၢ်သ့ၣ်တဖၣ်, ဒ်န့ၣ်အသိးလၢကညိၣ်ကွ့ ပဝဲၢ်သရၣ်ကျိာ်ဒိၣ် ဒီးဒူၣ်ဖိထၢဖိဒီးပှၤမၤသကိးတၢ်သ့ၣ်တဖၣ်, လၢတီကၠွဲအ့ ပဝဲၢ်သရၣ်ဒိၣ်စဲရွှ့ၣ် ဒီးပှၤမၤသကိးတၢ်နီၢ်ကပျီကရူၢ်ဖိလံၤသ့ၣ်တဖၣ်, လၢဖးဒိၣ်ပျီပကီၢ်ခိၣ် သရၣ်ဒိၣ်ထံမူ ပလံာ်စီဆှံကၠိခိၣ်သရၣ်ဒီကထၢၣ်လုၢ်ဒိၣ် ဒီးပှၤမၤသကိးတၢ်သ့ၣ်တဖၣ်, လၢရွှ့ၣ်က့ၤ ပကီၢ်ခိၣ်စၢ သရၣ်ဒိၣ်စီၤက့း, လၢဝ့ၢ်တကူၣ် ပကီၢ်နၢၣ်ရၢၢ်သဃဲၤ သရၣ်ဒိၣ်ဟူဆၢ ဒီးပကီၢ်ပှၤမၤတၢ်ဖိတနီၤနီၤ, လၢဒဲကဝီၤ ပသရၣ်ဒိၣ်ရ့ကၠၢၣ် ဒီး FCM တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒီးလၢပဘျုးဒိၣ်လုၢ်ဖဲအံၤ ပသရၣ်ဒိၣ် ပြံကဒံ ဒီးဆၢပှ့ၤ ဒီးပပှၤမၤသကိးတၢ်သ့ၣ်တဖၣ်, ဒီးလၢဒူသဝီတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး, ဒ်သိးလၢ တခီပှၢ်ဝ့ၢ်စွဲဟီၣ်ကဝီၤ ပသရၣ်ဒိၣ်က့ၤဖး, လၢတပၤပသရၣ်ၡါဒြး, လၢတပၤပသရၣ်ဝံၤလံၣ်စါ, သရၣ်ဒိၣ်ဝံၤလံၣ်စါ, သရၣ်ဒိၣ်လ့ဒိၣ်, ပထံၣ်ဘၣ်လၢ ပပှၤမၤသကိးတၢ်သ့ၣ်တဖၣ် ယွၤအခ့အပှၤ လၢဂဲၤဆၢထၢၣ် လၢတၢ်ကွၢ်ဆၢၣ်မဲာ်တဘျီညါအံၤ ဂဲၤဆၢထၢၣ် ဒီးမၤသကိးတၢ် လၢ ဖိလံၤသ့ၣ်တဖၣ် အတၢ်ကွၢ်ဆၢၣ်မဲာ် တၢ်လိၣ်လၢနီၢ်ခိ တၢ်အိၣ်မူပှၢ်မ့ၢ်ဂ့ၤ, တၢ်လိၣ်လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်လိၣ်လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်လိၣ်လၢ အကလုာ်ကလုာ်အကပၤကပၤန့ၣ် ပမၤသကိးဘၣ် တၢ်သးခုကစီၣ်, ဒီးဒ်န့ၣ်အသိး ပအိၣ်ဒီးပပှၤကညီဘျၢထံခရံာ်ၡၢၣ် လၢအဂဲၤဆၢထၢၣ် ဒီးထံၣ်ဝဲဒၣ်ဖိလံၤသ့ၣ်တဖၣ်တၢ်လိၣ် ဒီးသုးကျဲၤဝဲဒၣ်. အဃိန့ၣ်ဒီး တကတီၢ်ညါအံၤ လၢတၢ်ခဲလၢာ်အပူၤ စံးထီၣ်ပတြၢၤတၢ်ဘျုးအဖှိၣ်, ယနီၢ်ကစၢ်ဒၣ်ယဲ ယမ့ၢ်ကစၢ်ယွၤတၢ်ပီးတၢ်လီတခါလၢယဘၣ်ထွဲဒီး တၢ်ကွၢ်ဆၢၣ်မဲာ်တဘျီညါအံၤအသိးန့ၣ်ဒီး ပမၤသကိးဘၣ်တၢ်ဒီး မ့ၢ်ကပတဲ ပပှၤမၤသကိးတၢ်လၢ အိၣ်တၢ်လီၢ်တတီၤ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 ဒီး ဖီၣ်လီၤစုမၤသကိးဘၣ်တၢ်, ဒီးပထံၣ်ဘၣ်လၢ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်လဲၤခီဖျိသ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ပလဲၤခီဖျိအီၤန့ၢ်ဝဲသ့ဝဲတုၤလီၤလၢကတီၢ်နၣ်ရံၣ်ဝဲအံၤအသိးန့ၣ်ဒီး ယနာ်သပှၢ်ကတၢၢ်လၢ ခါဆူမဲာ်ညါစ့ၢ်ကီး ပလဲၤခီဖျိကန့ၢ်ကသ့လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးတၢ်အိၣ်ဖှိၣ် ကစၢ်ခရံာ်အတၢ်အိၣ်ဖှိၣ်သ့ၣ်တဖၣ် လၢအအိၣ်ဝဲဒၣ်လၢ ထံကီၢ်အဂုၤအဂၤ ထံဒိၣ်ကီၢ်လဲၢ်သ့ၣ်တဖၣ် ပှၤတဂၤဘၣ်တဂၤ ပှၤတဒူၣ်ဘၣ်တဒူၣ် ပှၤတဖုဘၣ်တဖု လၢအိၣ်ဒီးတၢ်အဲၣ်တၢ်သးအိၣ် ဒီးသံကွၢ်ပဂ့ၢ်ပကျိာ်ပပှီၢ် ဒီးဆီၣ်ထွဲပှၤ မၤစၢၤပှၤလၢ စုထွဲအတၢ်ဟ့ၣ် တၢ်မၤဘူၣ်မၤတီၢ်သ့ၣ်တဖၣ်. အဃိသတးန့ၣ်ဒီး တကတီၢ်နၣ်ရံၣ်အဝဲအံၤ ယတဲသးဆၢပှ့ၤလီၤ. ယဲယၤဒုး ယတၢ်ဖံးတၢ်မၤအမိၢ်ပှၢ်အဒိၣ်ကတၢၢ်န့ၣ် မ့ၢ်ဒၣ်တၢ်စံးဘျုးစံးဖှိၣ် ဒီးတၢ်စံးထီၣ်ပတြၢၤ က့ၤဝဲဒၣ် ပှၤလၢအသူၣ်အိၣ်သးအိၣ်တၢ်သ့ၣ်တဖၣ်ဒီး အဟ့ၣ်လီၤနီၢ်ခိနီၢ်သးအဆၢကတီၢ်လၢ တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤလီၤ. ပှၤလၢပတယၢၤထီၣ်အီၤ ဒီးမၤသကိးတၢ်အိၣ်အါဒံအါဂၤလီၤ. အါမးလီၤ. အဃိသတးန့ၣ်ဒီး တကတီၢ်နၣ်ရံၣ်အဝဲအံၤန့ၣ်န့ၣ် ဒ်လံာ် 1 သ့းစၤလနံ အဆၢဒိၣ် 5 အဆၢဖိ 18 လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အသိးန့ၣ်ဒီး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လၢဘၣ်ပှၤ ဖုကယာ်ပှၤအသိး, ပစံးဘျုးစ့ၢ်ကီးဝဲဒၣ် ကစၢ်ယွၤအဖိမုၣ်ဖိခွါလၢ ပာ်ဖှိၣ်မၤသကိးတၢ် လၢတၢ်လဲၤခီဖျိကွၢ်ဆၢၣ်မဲာ်ဝဲအံၤအပူၤ, ဒ်န့ၣ်အသိး ပနာ်သပှၢ်ကတၢၢ်လၢကစၢ်ယွၤ စိာ်ဆှၢတ့ၢ်လံပှၤအသိး ကစိာ်ဆှၢလံပှၤခါဆူမဲာ်ညါ, ဒ်န့ၣ်အသိး ပဖိပလံၤ ပပှၤမၤသကိးတၢ်လၢ ပာ်ဖှိၣ်မၤသကိးတၢ်လၢအလီၢ်အိၣ်လီၢ်ဆိးအသနၢၣ်ဒၣ်ဝဲစုာ်စုာ် မၤတ့ၢ်လံအဂ့ၤကတၢၢ်အသိး ခါဆူမဲာ်ညါ ပကပာ်ဖှိၣ်မၤသကိးဘၣ်ဒံး ကစၢ်ယွၤအတၢ်သးခုကစီၣ်အတၢ်ဖံးတၢ်မၤ ခါဆူမဲာ်ညါ ဒိၣ်န့ၢ်ဒံးအါန့ၢ်ဒံးအလီၢ်န့ၣ် မ့ၢ်ဝဲဒၣ် တၢ်ဒုးသ့ၣ်နီၣ်လိာ်သကိးပသး, တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးတၢ်စံးဘျုးဆၢဂ့ၤဆၢဝါလၢ မုၢ်ဂီၤကတီၢ်နၣ်ရံၣ်အဝဲအံၤလီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ပစံးဘျုးဘၣ် ပဝဲခွါသရၣ်အဲၣ်နံၣ်ဆၢ ဒ်အမ့ၢ်ပှၤဘၣ်မူဘၣ်ဒါလၢကီၢ်, ဒ်အမ့ၢ်ဒၣ် CSSTD ပှၤကွၢ်ထွဲဝဲဒၣ်ပှၤလၢဘၣ်ကီဘၣ်ခဲသ့ၣ်တဖၣ်အသိးဒီး တနံၤအံၤပနၢ်ဟူဘၣ် အဝဲတၢ်ပာ်ဖျါသ့ၣ်တဖၣ်လၢထံဖိကီၢ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် ဒီးတၢ်သုးလီၢ်သုးကျဲတစိၤ ယဲဒ်ယထီၣ်ရၤကိးတီန့ၣ်လီၤ. ပဖိပလံၤလၢအိၣ်ဖဲယဲအံၤပာ်လီၤမ့ၢ်ဒၣ် ဟဲမၤကီၢ်တၢ်အိၣ်ဖှိၣ်ဒီးပှၤလီၤ. ဘၣ်မနုၤလဲၣ် နမ့ၢ်ကွဲအဝဲသ့ၣ်ဒၣ်လဲာ် တမ့ၢ်ကဟဲဒီသဂီၤဒီသဂီၤဘၣ်. အခဲအံၤကစၢ်ယွၤဆှၢလီၤဒီးပရ့လိာ်မုာ်လိာ်ဘၣ်ပသး လၢမဲာ်ညါယတဲဒ်လဲၣ်န့ၣ် ယမ့ၢ်က့ၤလၢ မိၢ် အကျဲဒီးလဲၤဒိးန့ၣ် ယက့ၤယံာ်ဒၣ် အန့ၣ် မ့ၢ်ဒီးလဲၤဒိးန့ၣ်ယံာ်ဒၣ် 1 နၣ်ရံၣ်လီၤ. အက့ယမ့ၢ်က့ၤက့ၤတနွံ ဘၣ်မနုၤလဲၣ် အိၣ်ထဲပှၤလၢယသ့ၣ်ညါလီၤ. ဘၣ်မနုၤက့ ဒီပုၢ်ဝဲၢ်သ့ၣ်တဖၣ် ပကနုာ်လီၤသဝီသဝီ ပကဘါယွၤတဘါယွၤ က့ၤက့ၤယံာ်ဒီးနွံဘၣ်ဃးဒီလါတနီၤ တၢ် 1 နၣ်ရံၣ်ကျဲဝဲန့ၣ် က့ၤလီၤပသ့ၣ်ညါဒီးသးခဲလၢာ်ခဲဆ့ဃၣ်ဃၣ် ဒွးလၢအဂ့ၤတဖၣ်မး ခဲကဲယတဲဒ်ဒီးဝဲသ့ၣ်ကသးဒုးအီၤ ဝဲဘၣ်ကီဘၣ်ခဲန့ၣ် သးကဒ်န့ၣ်ဒ်တမ့ၢ်ကီဘၣ် ယအဲၣ်ဒိးတဲလၢပနၢ်တပၢၢ်ဘၣ်. အခဲအံၤပကွၢ်လၢ တၢ်ပာ်ဖျါထီၣ်တၢ်ထုကဖၣ်ဂ့ၤ လါၡိ ကညီစှီၤဘျၢထံခရံာ်တၢ်အိၣ်ဖှိၣ် ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ အဃိန့ၣ်ဒီထံဒီတကီၢ်လီၤ. ဘၣ်ကွၢ်ဆၢၣ်မဲာ်ဒီးခီပကသ့ၣ်နီၣ်ဘါထုကဖၣ် အဃိန့ၣ်တနံၤညါအံၤန့ၣ် လၢကီၢ်ဂီၤဒ်န့ၣ် ပအဲၣ်ဒိးဃုထၢထီၣ်ထံပယိၤပၤ အဝဲဒၣ်မ့ၢ်ဒၣ်ပဆၣ်ပၢ သးပှၢ်တဂၤ ဒီးဆၢထံၣ်တီခၢၣ်စးတဂၤ လၢကီၢ်ဂီၤန့ၣ် အဝဲဒၣ်ကဘါထုကဖၣ်လီၤ. တနံၤညါအံၤ ပမ့ၢ်ကွၢ်လၢတၢ်ထုကဖၣ် ပထံၣ်ဘၣ်ပှၤတဘျုးဂၤ အဃိလၢတၢ်ထုကဖၣ်အဂီၢ်ဒ် ပဃ့ကညးလၢပညါသရၣ်မုၣ်တဘိ အဝဲဒၣ်ကဘါထုကဖၣ်ဒၣ် အလီၤဆီဒၣ်တၢ် ပစံးဘျုးယွၤလၢ ပဝဲၢ်ခွါကွဲးဒိၣ်ဝါ မနၤကကွဲးအသး ဝ့ၤဝ့ၤဂ့ၤဂ့ၤဘၣ်ဘၣ် တြီဘၣ်တၢ်သွံၣ်တဘျုးပလီ ပကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. မ့ၢ်ဒၣ်သရၣ်မုၣ်ဂ့ၤဒိၣ်ဝါသးဘိ ဒီးအဝဲမၤသကိးတၢ်လၢမုၢ်တြီၢ်သီခရံာ်တၢ်အိၣ်ဖှိၣ် ဒီးတဂီၤညါအံၤ ပထံၣ်ဘၣ်စ့ၢ်ကီးလၢသရၣ်မုၣ်သီဖီအမိၢ်န့ၣ် အဝဲက့ၤအိၣ်လၢထိၣ်လွံၢ်ဝါတၢ်ဆါဟံၣ် ခီဖျိလၢ အသူၣ်တဂ့ၤဘၣ်, ဝဲဘါထုကဖၣ်ပသ့ဖးယံာ်လၢအကလံၤတဂ့ၤဘၣ်အဃိ ပတၢ်လွဲသး အဃိန့ၣ်အဝဲဒၣ်က့ၤ အသူၣ်တဂ့ၤဘၣ် ထီၣ်တၢ်ဆါဟံၣ်လၢထိၣ်လွံၢ်ဝါတၢ်ဆါဟံၣ်န့ၣ်လီၤ. ဒီးတကးဒံးဘၣ် ပအိၣ်ဒီးပမၤဆၢဆၢလၢဘါထုကဖၣ်လၢအဂီၢ်ယံာ်လံ အခဲအံၤဒ်အဝဲဒၣ် ပမ့ၢ်တဲအိၣ်လၢတၢ်မုၢ်လၢ်စှၤဒၣ်လဲာ်သ့လီၤ. သ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်, ဒီးတနံၤညါအံၤပတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. တနံၤညါအံၤလီၤလီၤဆီဆီ ဂီၤခီပအိၣ်ဒီးပဒ့ခွါအဲၣ်ခရံာ်ထူ လၢအဝဲဒၣ်ကအုၣ်သးလၢတၢ်ဟ့ၣ်ခီဟ့ၣ်နီၤ မုၢ်ဆါခီ ဒ်မ့ၢ်ဒၣ်လါလဲၢ်နွံတၢ်အိၣ်ဘူးနွံအသိးန့ၣ် ပအိၣ်ဒီးသရၣ်မုၣ်စၢ်လါမုၢ်လၢမ့မ့ၢ် ခရံာ်တၢ်အိၣ်ဖှိၣ်သရၣ်မုၣ် အဝဲဒၣ်က့ၤခီဟ့ၣ်နီၤကစၢ်ကလုၢ်ကထါ တကးဒံးဘၣ် ပကသ့ၣ်နီၣ်ဘါထုကဖၣ် လၢပဖိယဲၢ်ဂၤ လၢအန့ၣ်ကဒိးစူၢ်ဒိးဘျၢဟံးန့ၢ်တၢ်ဒိးစူၢ်ဒိးဘျၢ လၢတနံၤညါအံၤစ့ၢ်ကီး ပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ် တနီၤန့ၣ် အိၣ်ဒီးတၢ်တိာ်လၢကလဲၤဖံးလဲၤမၤလၢထံအကီၢ် တနီၤဒုး အိၣ်လၢတၢ်ဖံးတၢ်မၤလီၤဒီး ဟဲက့ၤဒီးဒိးစူၢ်ဒိးဘျၢအသးလၢထံ အဃိပကသ့ၣ်နီၣ်စ့ၢ်ကီးအဝဲသ့ၣ်တဖၣ်လၢအဂီၢ် လီၤဆီဒၣ်တၢ်တနွံအံၤဟါခီ အိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် တၢ်ရဲၣ်တၢ်ကျဲၤလၢမ့ၢ်တၢ်ရ့လိာ်ဘၣ်ထွဲ ဒီးအဝဲသ့ၣ်ပယီၤဃာ်န့ၢ်ဝဲဒၣ်အ title လၢမ့ၢ်ဒၣ် For the Glory of the Lord တၢ်မၤတၢ်ခဲလၢာ်လၢကစၢ်ယွၤအလၤကပီၤအဂီၢ် အိၣ်ဒီးပုၢ်ဒ့ခွါပှၤသူၣ်ဝံၣ်သးဆၢတၢ်သ့ၣ်တဖၣ် လၢအဝဲသ့ၣ်တဖၣ်ကဟဲဒီးအုၣ်သး သူၣ်ဝံၣ်သးဆၢတၢ် ဒီးလၢအဝဲသ့ၣ်တဖၣ်အဂီၢ် ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်သးအံၤဒ်ဘၣ်မနုၤအဃိယဘၣ်သးလၢလီၢ်ခံလဲၣ်န့ၣ် ခ့ဘၣ်ခ့ဘၣ်ခါ ဒီးဆၢကတီၢ်ခဲအံၤ တၢ်သးဝံၣ်အခိၣ်တီန့ၣ်မ့ၢ်ဝဲဒၣ် Jerusalem the Golden လၢမ့ၢ်ဒၣ်ယရူၤၡလ့ၣ် ပကသးဝံၣ်ဒီးပာ်ဒ်သိးတၢ်ထုကဖၣ် ဒီးပကဘါထုကဖၣ်ဆိ ပကဘါထုကဖၣ်စ့ၢ်ကီးလၢပယရူၤၡလ့ၣ် လၢမ့ၢ်ဒၣ် အဝဲသ့ၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးစ့ၢ်ကီးလီၤ. သ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်အဂီၢ်န့ၣ်လီၤ. လွံၢ်ကယၤဃုဆံတၢ ပသးဝံၣ်အီၤဒ်စှၤလီၤ ဘၣ်ဆၣ်တၢ်သးအံၤတမ့ၢ်ကီဘၣ်. ပသးဝံၣ်အီၤဝံၤဒီး ပတံၤပယိၤဂ့ၤပာ်ဝဲဒၣ်ကဘါထုကဖၣ်လီၤ. တနံၤအံၤဒ်ပတမၤလၢတၢ်ထုကဖၣ်လၢ ပကမီထိၣ်လၢတံၤပယိၤဂ့ၤပာ်ခဲကဘါထုကဖၣ်န့ၣ်လီၤ. လွံၢ်ကယၤဃုဆံတၢ ယရူၤၡလ့ၣ် အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပဝဲလၢသရိာ်စိမိၤပူၤဒ် ပကဝံသးစူၤဂဲၤဆၢထၢၣ်စံးထီၣ်ပတြၢၤကစၢ်ယွၤ, ဒီးပဝဲလၢအိၣ်လၢတၢ်လီၢ်အုၣ်ဂၤလၢဘူၣ်သကိးဘါသကိးတၢ်ဒီးပှၤဒ် ပဝဲသ့ၣ်တဖၣ် ပကကွၢ်ဖဲအဆင်ပြေန့ၣ်လီၤ. ယရူၤၡလ့ၣ် ဘီ ဆှၢပှၤဆူတၢ်သလီအဟံၣ်, ဒီးတၢ်ပတီၢ်တဘၣ်နၤ, ဒီးပၢ်ဒီးသးစီဆှံ. ပကရူၢ်ပမီထိၣ်ဝံၤဒီး ပတံၤကဘၣ်ထံကဖၣ်န့ၣ်လီၤ. ခံကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. အတံၤကဆှၢပှၤလၢတၢ်ထုကဖၣ်န့ၣ်လီၤ. ဘါထုကဖၣ်. တၢ်ဘျုးတၢ်ဖှိၣ်ကစၢ်, တၢ်ဆိၣ်ဂ့ၤကစၢ်, တၢ်အုၣ်က့ၤခီၣ်က့ၤကစၢ် ပၢ်အိၣ်မူခိၣ်ဧၢ, စံးဘျုးနၤဒိၣ်မးလီၤ. ဃုနံၤဃုသီလၢတၢ်လဲၤတၢ်က့ၤ တၢ်ဖံးတၢ်မၤဒ်ပကျဲအိၣ် ဒ်မူဒါအိၣ် နဆှၢပလဲၤခီဖျိဘၣ်ဂ့ၤဂ့ၤဘၣ်အဃိ ပစံးဘျုးက့ၤယွၤဒိၣ်မး. ဘူးဒီးတနၤညါအံၤ ကစၢ်ယွၤပုၢ်မံပှၤ ပမံဘၣ်ဂ့ၤဂ့ၤဘၣ်ဘၣ် ပှဲၤအီၤလၢဂီၢ်, ပှဲၤဒီးကစၢ်က့ၢ်ဂီၤလီၤကပီၤအဃိ ပသးခုစံးဘျုးယွၤဒိၣ်မးလီၤ. နၣ်ရံၣ်အံၤ ဟဲထီၣ်ဆူယွၤခီၣ်ထံးမဲာ်ညါ လၢတၢ်ဘူၣ်က့ၤဘါက့ၤ ဒ်အမ့ၢ်ဂီၤထၢၣ်သၢတၢ်ဘူၣ်တၢ်ဘါ, ပစံးဘျုးကစၢ်ယွၤဒိၣ်မး လၢကစၢ်ယွၤအိၣ်လၢပသိးတၢ်ဘူၣ်တၢ်ဘါ, စးထီၣ်လၢခီၣ်ထံးခၢၣ်သးကတၢၢ်လဲၤဂ့ၤဘၣ်ဘၣ် ကလုၢ်ကထါစီဆှံ လၢကတိၤဒီးပှၤလၢနၣ်ရံၣ် ပမ့ၢ်ထီၣ်ထဲဆူယၤခီ တုၤပက့ၤလီၤတခီန့ၣ်ဒီး ကစၢ်ယွၤ အကလုၢ်ကထါကမူဝဲလၢပပူၤ, ပကဒိၣ်ထီၣ်ယိာ်ထီၣ် ဂၢၢ်ထီၣ်တၢထီၣ်လၢယွၤအပူၤစ့ၢ်ကီး, လိၣ်ယွၤတၢ်မၤစၢၤမၤစၢၤတက့ၢ်. ကလုၢ်ကထါစီဆှံ တၢ်မ့ၢ်တၢ်တီလၢကတိၤဒီးပှၤလၢဂီၤနၣ်ရံၣ်န့ၣ်ဒီး ကမ့ၢ်ဝဲဆူဟံးခီၣ်တဃၣ်ခီၣ်ယီၢ်သူလၢ ပကဘၣ်လဲၤတၢ်ဆူညါ, ပကဆူၣ်ထီၣ်မးထီၣ်ဂၢၢ်ထီၣ်တၢထီၣ်လၢယွၤအပူၤ, လိၣ်ယွၤတၢ်မၤစၢၤမၤစၢၤတက့ၢ်. တဘျီဃီ ပစံးဘျုးနၤဝံၤဒီး ပအိၣ်စ့ၢ်ကီးဒီး တၢ်တကွံာ်ကညးအကျဲတဖၣ်, သ့ၣ်နီၣ်ဆၢဂ့ၤဆၢဝါက့ၤလီၤဆီဒၣ်ခရံာ်တၢ်အိၣ်ဖှိၣ် လၢအမ့ၢ်ဝဲဒၣ်ခရံာ်ဖိလံၤပျဲၢ်ဘီၣ် နၣ်ရံၣ်တတုၤထီၣ်ဆူယွၤခီၣ်ထံးအိၣ်ဝဲအါမး, ကစၢ်ယွၤဧၢ, တနီၤန့ၣ် ကဘၣ်တံာ်တာ်လၢ တၢ်လဲၤတၢ်က့ၤလၢကျဲတၢၢ်အပူၤတီၤ, တနီၤလၢ အဝဲန့ၣ်ဆိးဆါလီၤဘှံးလီၤတီၤ, တနီၤလၢတၢ်တ့တၢ်ဖီတၢ်တချုးတဒး, တနီၤလၢတၢ်ကၢၣ်တၢ်ကျူဒၣ်လဲာ် မၤနၢၤအီၤကအိၣ်ဝဲ, ကစၢ်ယွၤဧၢ, သ့ၣ်နီၣ်ဆၢဂ့ၤဆၢဝါက့ၤစ့ၢ်ကီး ခရံာ်တၢ်အိၣ်ဖှိၣ်လၢတတုၤထီၣ်ထီၣ်ဘးလၢနၣ်ရံၣ်အံၤ, မုၢ်နံၤတၢ်ဆၢကတီၢ်ခဲအံၤ မ့ၢ်တတုၤဆူယွၤခီၣ်ထံး, မုၢ်ကအိၣ်ဝဲဆူမဲာ်ညါ, ဒီးအဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဂ့ၤဂ့ၤအတၢ်အိၣ်မူ, ဒီးကန့ၢ်ဘၣ်သးလၢကူၣ်တၢ်သ့အယွၤပျံၤယွၤထီၣ် ကတုၤဆူယွၤ အဝဲန့ၣ်သရိာ်စီဆှံတၢ်ဘူၣ်တၢ်ဘါလီၤ. အဝဲန့ၣ်ပလိၣ်ယွၤတၢ်မၤစၢၤမၤစၢၤတက့ၢ်. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါက့ၤစ့ၢ်ကီးလီၤဆီဒၣ်တၢ် အဝဲန့ၣ် မုၣ်ကမဲဖိဃဲ ပှၤလၢအဘၣ်ဃ့ၢ်မှံဟးဖျိး အီၣ်တကူအီတလၢ ဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ် ဒီးကစၢ်ယွၤကကွၢ်က့ၤအီၤ, ကစၢ်ယွၤကမၤမုာ်မၤခုအီၤ, တၢ်လၢအလီၤဖျဲးလီၤဟိ တၢ်လၢအလိၣ်တဖၣ် ကစၢ်ယွၤကမၤလၢမၤပှဲၤက့ၤအီၤဒ်တၢ်ဘၣ်ကစၢ်ယွၤသး, အဝဲန့ၣ်ပလိၣ်စ့ၢ်ကီးကစၢ်ယွၤတၢ်မၤစၢၤ. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးလီၤဆီဒၣ်တၢ် ပဒီပုၢ်ဝဲၢ်လၢအဘၣ်တၢ်မၤတံာ်တာ်အီၤလၢတၢ်ဖှီၣ်တၢ်ဆၢ လၢမုၣ်ကီၤလံၢ်အတၢ်စၢဃာ်န့ၣ် ကအိၣ်ဝဲတနီၤ, ဒီးပှၤတနီၤနီၤန့ၣ်ဒီးလၢ တၢ်ဖီလံဖီပၠးကအိၣ်ဝဲတနီၤ, ပသ့ၣ်နီၣ်ဆၢဂ့ၤဆၢဝါက့ၤစ့ၢ်ကီး ပဒီပုၢ်ဝဲၢ်လၢ အဝဲန့ၣ်မုၣ်ကီၤလံၢ်အတၢ်စၢဃာ်တဖၣ်, ကစၢ်ယွၤဧၢ, အဝဲသ့ၣ်ဟးထီၣ်မ့ၢ်တန့ၢ်န့ၣ် ပဃ့ကညးကစၢ်ယွၤလၢကမ့ၢ်ဝဲတၢ်ဒိၣ်တၢ်ကၣ်, ကစၢ်ကဲတံၤသကိးအဂ့ၤကတၢၢ်လၢအဂီၢ်, အဝဲန့ၣ် ဖဲအဘၣ်ကီဘၣ်ခဲဘၣ်နးဘၣ်ဖှီၣ် အခ့အခါဆၢကတီၢ်လၢမုၣ်ကီၤလံၢ် အတၢ်စၢဃာ်မ့ၢ်ဂ့ၤ, လၢနီၢ်ခိတၢ်ဖံးအီၣ်မၤအီၣ်လၢ တၢ်ဖံးတၢ်မၤတပျ့ၤလဲၣ်မ့ၢ်ဂ့ၤ ကစၢ်ယွၤဧၢ, ဖဲတၢ်ကီတၢ်ခဲအဃိန့ၣ်ဒီး ဖဲပှၤကညီစုကတၢၢ်ခီၣ်ကတၢၢ် နကကဲထီၣ်န့ၢ်တၢ်ဒိၣ်တၢ်ကၣ် အဂ့ၤကတၢၢ်လၢအဂီၢ်, အဝဲန့ၣ်ပလိၣ်စ့ၢ်ကီးယွၤတၢ်မၤစၢၤ. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါက့ၤစ့ၢ်ကီးလီၤဆီဒၣ်တၢ် ပှၤဘၣ်ဆူးဘၣ်ဆါတဖၣ်လီၤ. ပှၤဘၣ်ဆူးဘၣ်ဆါဒ်ကအိၣ်ဝဲလၢကျဲအါမံၤလီၤ. တၢ်ဆူးတၢ်ဆါတနီၤဒ်ဒီး ကမ့ၢ်တၢ်ဆူးတၢ်ဆါလၢ အဒိၣ်ဝဲယိာ်ဝဲတုၤလၢ ပှၤဟီၣ်ခိၣ်ဖိ မၤတသ့လၢၤဘၣ် စုကတၢၢ်ခီၣ်ကတၢၢ်. အဃိန့ၣ်ဒီး တၢ်ဆါတနီၤဒ်ကမ့ၢ်တၢ်လၢညီလီၤ. ဘၣ်ဆၣ်နာ်က့ တၢ်ဆါဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ ကစၢ်ယွၤဧၢ, တၢ်လၢတသ့ဒီးယွၤတအိၣ်ဘၣ်, တၢ်တသ့ဒီးပှၤကညီန့ၣ်အိၣ်, တၢ်တသ့ဒီးယွၤတအိၣ်ဘၣ်. ပဃ့ကညးကစၢ်ယွၤ တၢ်ဆူးတၢ်ဆါလၢအဒိၣ်မုၢ် တုၤလၢပသရၣ်ပာ်ဖျါလၢတဂၤန့ၣ် တၢ်မၤလၢဟီၣ်ခိၣ်တအိၣ်ဘၣ်. ဘၣ်ဆၣ်နာ်က့န့ၣ် ပနာ်လၢကစၢ်ယွၤမၤသ့လီၤ. ဖဲပှၤကညီစုကတၢၢ်ခီၣ်ကတၢၢ်န့ၣ် ကစၢ်ယွၤကလီၣ်ဖျါထီၣ်တၢ်စိတၢ်ကမီၤ မ့ၢ်ဘၣ်ဒ်နသးလၢ ကမူဒီးမၤလၤကပီၤနၤန့ၣ်ဒီး အဝဲတၢ်ဆူးတၢ်ဆါကဘျါက့ၤ ကမ့ၢ်ပှၤအုၣ်သးဂ့ၤတၢၢ်လၢနဂီၢ်န့ၣ် အဝဲန့ၣ်ပလိၣ်စ့ၢ်ကီးယွၤတၢ်မၤစၢၤ, ဘၣ်ဆၣ်သးသမူ တၢ်ဆူးတၢ်ဆါလၢအနး တုၤဒၣ်လၢပှၤဟီၣ်ခိၣ်ဖိ အဝဲန့ၣ် မၤတသ့လၢၤဘၣ်န့ၣ်ဒီး ကစၢ်ယွၤဧၢ, မ့ၢ်ဘၣ်သးလၢနကကိးက့ၤအီၤဒီး အဃိန့ၣ်ဒီးသုတဟ့ၣ်တူၢ်စ့ၢ်ကီး တၢ်နးတၢ်ဖှီၣ်တၢ်ဆူးတၢ်ဆါဒိၣ်ဒိၣ်မုၢ်တဂ့ၤ, မ့ၢ်ဘၣ်သးလၢနကကိးက့ၤအီၤဒီး ဒ်နဟ့ၣ်တၢ်ဒီးနဟံးက့ၤတၢ်န့ၣ်ဒီး ပဝဲပှၤဟီၣ်ခိၣ်ဖိတဖၣ် ပကအၢၣ်လီၤစ့ၢ်ကီးလၢ ပကမ့ၢ်ဂ့ၤတၢ်စံးဘျုးက့ၤနၤ ကန့ၢ်ကသ့စ့ၢ်ကီး, အဝဲန့ၣ်ပလိၣ်ယွၤတၢ်မၤစၢၤမၤစၢၤတက့ၢ်. ဒ်န့ၣ်အသိးပသ့ၣ်နီၣ်ဆၢဆၢဝါက့ၤစ့ၢ်ကီးလီၤဆီဒၣ်တၢ် တၢ်အိၣ်ဖှိၣ် ပကီၢ်ဆီထံး အတၢ်အိၣ်ဖှိၣ်လီၤ. ခဲအံၤပထံၣ်ဘၣ်လၢအဝဲသ့ၣ် ဒ်အမ့ၢ်ကီၢ် ဒ်အမ့ၢ်ပမိၢ်ပပၢ် ဒီးဖိလံၤတဖၣ် ဒ်တၢ်ဟီတရါတနံၤညါတဲအီၤဘၣ် ပတၢ်အိၣ်ဖှိၣ် ပှၤမၤတၢ်ဖိတဖၣ်ဘၣ်လီၤပြံပြါ တနီၤဆူဒဲကဝီၤ တနီၤဆူကစၢၢ်ခိၣ်ကလိကျါ တနီၤဆူ အဝဲန့ၣ် ထံဂၤကီၢ်ဂၤ, အဃိန့ၣ် တနီၤဆူဝ့ၢ်တကူၣ် ပအိၣ်တဂၤတပူၤတဂၤတပူၤလီၤ. ကစၢ်ယွၤမ့ၢ်ဘၣ်နသးန့ၣ်ဒီး တၢ်ခဲလၢာ်န့ၣ် နမၤသ့လီၤ. နကလဲလိာ်က့ၤန့ၢ်တၢ်ဆၢကတီၢ် ဖဲပလီၤပြံပြါဆၢကတီၢ်နာ်က့န့ၣ်ဒီး ပကမ့ၢ်ပှၤလၢသ့ၣ်နီၣ်ထီၣ်က့ၤယွၤ, ဒီးပကမူလၢယွၤအပူၤ ဒီးယွၤကမူစ့ၢ်ကီးလၢပပူၤ, အဝဲန့ၣ်ပလိၣ်ယွၤတၢ်မၤစၢၤမၤစၢၤတက့ၢ်. တဘျီဃီပသ့ၣ်နီၣ်ဆၢဆၢဝါက့ၤလီၤဆီဒၣ်တၢ် ပှၤအီၣ်တကူအီတလၢဃ့ၢ်မှံဟးဖျိးဘၣ်မၤဘၣ်က့ဘၣ်ကွဲးလၢမုၢ်တနံၤညါအံၤ, ကစၢ်ယွၤကကွၢ်က့ၤ ကစၢ်ယွၤကကဲတံၤသကိးအဂ့ၤ တၢ်လၢအဂီၢ် ပလိၣ်ယွၤတၢ်မၤစၢၤမၤစၢၤတက့ၢ်. ဒ်န့ၣ်အသိးပသ့ၣ်နီၣ်ဆၢဆၢဝါက့ၤစ့ၢ်ကီးလီၤဆီဒၣ်တၢ် ခ့ခါတၢ်ဆၢကတီၢ်ခဲအံၤဒုဒီး ကစၢ်ယွၤဧၢ ပဒွးတဘၣ်လၢၤဘၣ်. တၢ်လၢအမၤအသးတဖၣ်ဒုဒီး ဒ်ကလုၢ်ကထါစီဆှံပာ်ဖျါလီၤ. ပှၤလၢအဒုးအိၣ်ထီၣ်န့ၣ်ဘၣ်ဖှီၣ်လီၤ. ဒီးတဒုးအိၣ်ထီၣ်န့ၣ်တသ့ဘၣ်. ကစၢ်ယွၤဧၢ, တၢ်ဆၢကတီၢ်လၢနကဟဲဒု ဘၣ်သ့ၣ်သ့ၣ် ကမ့ၢ်တၢ်ဆၢကတီၢ်လၢအဘူးလံ. မ့ၢ်ကွၢ်လၢတၢ်အက့ၢ်အဂီၤ, တၢ်အီၣ်သးဝံၤလီၤဒိ, တၢ်အီၣ်ဝံၤအီၣ်ဃဲၤ, တၢ်ဒုးတၢ်ယၤအိၣ်ဒုဒီး အဝဲန့ၣ်ဒီးပထံၣ်လၢ တၢ်ဆၢကတီၢ်လၢနကဟဲန့ၣ်ဘူးအီၤလံ. ကစၢ်ယွၤဧၢ, ပဃ့ကညး ပဝဲခရံာ်တၢ်အိၣ်ဖှိၣ်ကိးဂၤဒဲး ပဝဲလၢအစူၢ်က့ၤနာ်က့ၤနၤတဖၣ်, ပကမ့ၢ်ပှၤတဖၣ်လၢဃၣ်က့ၤအသးလၢကျဲအၢကျဲသီအိၣ်, ဒီးပဟဲက့ၤဆူနခီၣ်ထံး, ပကအိၣ်ကတဲာ်ကတီၤသး တုၤနဟဲက့ၤဒီး ပကမ့ၢ်ပှၤလၢတဂၢၢ်ဘၣ်နၤ, ဒီးပကလဲၤဘၣ်ဆူမူပူၤ, ဒီးနၢ်ပှဲၤဒီးတၢ်သူၣ်ကံသးညီ, အဝဲန့ၣ်ပလိၣ်စ့ၢ်ကီးယွၤတၢ်မၤစၢၤမၤစၢၤတက့ၢ်. ဒ်န့ၣ်အသိးပသ့ၣ်နီၣ်ဆၢဆၢဝါက့ၤလီၤဆီဒၣ်တၢ် ပကီၢ်ဆီထံးခဲအံၤန့ၣ် ပထံၣ်ဘၣ်လၢ ပတထံၣ်ဘၣ်ဘၣ် နာ်က့ပနၢ်ဟူဘၣ်လၢအဝဲသ့ၣ် ဘၣ်လဲၤဘၣ်က့ၤဒ်မ့ၢ်တၢ်လၢကီဝဲခဲဝဲလီၤ. ကစၢ်ယွၤဧၢ, တၢ်လၢအမၤအသးတဖၣ်အံၤန့ၣ်ဒီး ပဝဲကိးဂၤဒဲး လၢအမ့ၢ်ဝဲဒၣ် ပကီၢ်ဆီထံးခိၣ်နၢ် ပဝဲကိးဂၤဒဲးလီၤ. ပကသမံသမိးလီၤက့ၤပသး, တၢ်လၢအမၤအသးတဖၣ်အံၤန့ၣ် ခီဖျိလၢ ပတၢ်ဂံၢ်စၢ်ဘါစၢ်ဒီး အဝဲန့ၣ် ပဘၣ်တူၢ်ဘၣ်, မ့တမ့ၢ်ဘၣ်ဃီန့ၣ်ဒီး မ့ၢ်ဘၣ်ဖဲလၢကစၢ်ယွၤမၤကွၢ်ပတၢ်စူၢ်တၢ်နာ်န့ၣ်ဒီး ပတသ့ၣ်ညါဘၣ်. နာ်က့ဒီး တမံၤဂ့ၤတမံၤဂ့ၤန့ၣ် ကစၢ်ယွၤဧၢ, တၢ်ခဲလၢာ်အိၣ်လၢနစုပူၤလီၤ. တၢ်လၢအမၤအသးတဖၣ်န့ၣ်ဒီး ပကတူၢ်လိာ်စ့ၢ်ကီးအီၤ, ပကအၢၣ်လီၤဒ်တၢ်ဘၣ်နသးဒ်နဖိခွါကစၢ်ယ့ၣ်ၡူးခရံာ်ဘါထုကဖၣ်လီၤ. တၢ်ကီတၢ်ခဲတၢ်နးတၢ်ဖှီၣ်လၢအဟဲန့ၣ်ဒီး လဲၤပူၤပှၤမ့ၢ်သ့န့ၣ်ဒီး မ်ကလဲၤပူၤပှၤ, လဲၤပူၤပှၤမ့ၢ်တသ့န့ၣ် ကစၢ်ကဟ့ၣ်ပှၤသးတၢ်ဂံၢ်တၢ်ဘါဒ်သိးပတူၢ်ကန့ၢ်ခီၣ်ကကဲစ့ၢ်ကီး ပလိၣ်ယွၤတၢ်မၤစၢၤမၤစၢၤတက့ၢ်. ဒ်န့ၣ်အသိးပသ့ၣ်နီၣ်ဆၢဆၢဝါက့ၤ တၢ်သးခုကစီၣ်တၢ်ဖံးတၢ်မၤ စးထီၣ်လၢဖှံဆၢခိၣ်နၢ် ပကီၢ်ပကရူၢ်တၢ်အိၣ်ဖှိၣ်တဖၣ်, ပကမ့ၢ်ပှၤတဖၣ်လၢဂဲၤလိာ်အါထီၣ် ဒ်ထံအဘိပာ်ဖှိၣ်ဝဲဆူပီၣ်လဲၣ်အပူၤ ဘၣ်ဂဲၤခဲက့ၤယွၤခီၣ်ထံးမဲာ်ညါကန့ၢ်သ့, ပလိၣ်ယွၤတၢ်မၤစၢၤမၤစၢၤတက့ၢ်. သ့ၣ်နီၣ်ဆၢဆၢဝါက့ၤစ့ၢ်ကီးလီၤဆီဒၣ်တၢ် ပဝဲပှၤကလုာ်လၢနီၢ်ခိတဖၣ်, ကစၢ်ယွၤဧၢ, ပမ့ၢ်ပှၤတကလုာ် လၢမိၢ်ပၢ်ဖံဖု ပဂ့ၢ်ပကျိၤ ပှၤပာ်အီၤဒ်အမ့ၢ်ပှၤတီပှၤလိၤတကလုာ်လီၤ. ခဲပပှၤကလုာ်တဖၣ် လီၤထွံလီၤယွၤဒီးယၤဒုးပှၤဟံၣ်ဖိ ပှၤဒီးပပှၤဟံၣ်ဖိအါဒိၣ်မး, ပဃ့ကညးကစၢ်ယွၤလၢ ပပှၤကလုာ်ဒီကလုာ် ကဃၣ်က့ၤအသးဆူတၢ်အၢအိၣ် ဒီးခဲက့ၤဆူယွၤခီၣ်ထံး, ဒီးကကြၢးဒီးယွၤတၢ်ဆိၣ်ဂ့ၤ, နကမ့ၢ်အယွၤ ကမ့ၢ်ပှၤဂီၢ်မုၢ်လၢအကြၢးဒီးနၤကန့ၢ်သ့ ပလိၣ်ယွၤတၢ်မၤစၢၤမၤစၢၤတက့ၢ်. ဒ်န့ၣ်အသိးပသ့ၣ်နီၣ်ဆၢဆၢဝါစ့ၢ်ကီး ပှၤကလုာ် ပအိၣ်လၢထံလီၢ်ကီၢ်ပူၤတဘ့ၣ်အံၤန့ၣ်ဒီး မ့တမ့ၢ်နာ်က့ ပပှၤကလုာ်ပသ့ၣ်နီၣ်ဆၢဆၢဝါအီၤ, အဝဲသ့ၣ်တဖၣ်ဒုဒီး မ့ၢ်ပှၤလၢအထီၣ်ထံကီၢ်နီၣ်ဂံၢ်ခံလီၤ. ကဘၣ်ပၢတၢ်ပြးတၢ်လီၤ. တၢ်စိကမီၤခဲလၢာ်ဒ်အိၣ်ဒီးလီၤ. မ့ၢ်ဒၣ်နဟံၣ်န့ၢ်သါအီၤလီၤ. အဃိန့ၣ်ဒီး ပကဘၣ်တြီဆၢအီၤဒ်ဒီး ပတၢ်သ့တၢ်တဘၣ်တအိၣ်ဘၣ်, ပသ့ၣ်နီၣ်ဆၢဆၢတၢ်ထုကဖၣ်, အဝဲသ့ၣ်တဖၣ်ခဲအံၤမ့တမ့ၢ်ပှၤလၢသ့ၣ်ညါက့ၤဒ်ယွၤ ဒီးဘါတၢ်ကတီၢ်ဖီၣ် မုၢ်ကအိၣ်ဝဲတနံၤ လၢယွၤတၢ်စိတၢ်ကမီၤ, ကစၢ်ယွၤသးစီဆှံကအီၣ်သူၣ်အီၣ်ဂီၤဒီး ကမ့ၢ်ပှၤလၢအၢၣ်လီၤက့ၤနမံၤ ကန့ၢ်ကသ့စ့ၢ်ကီး. အဝဲန့ၣ် ပလိၣ်ယွၤအတၢ်မၤစၢၤမၤစၢၤတက့ၢ်. အဝဲသ့ၣ်တဖၣ်န့ၣ်ဒီး ပပှၤကလုာ်သ့ၣ်တဖၣ်စ့ၢ်ကီး ပသ့ၣ်နီၣ်ဆၢဆၢအီၤလီၤ. အဝဲန့ၣ်တုၤပပှၤကညီကျဲမ့ၢ်ဘၣ်ယွၤသးဒီး ကဒုးဃူဒုးဖိးဒုၣ်ဒါဒ်ဒီး ပနာ်ဒ်န့ၣ်လီၤ. ဘၣ်ဆၣ်နာ်က့ ကစၢ်ယွၤဧၢ, လီၤဆီဒၣ်တၢ် ပဝဲဒ်ဒီး ပတထံၣ်နၤဘၣ်, ဒီးပနာ်နၤစ့ၢ်, နာ်က့ဒီး ဝံလၢကဟဲတဲပှၤန့ၣ်တအိၣ်ဘၣ်, နကဟဲကတိၤဘၣ်ဒီးပှၤဒီးတအိၣ်ဘၣ်, အိၣ်ဒၣ်ယွၤကလုၢ်ကထါလၢပကဘၣ်ဖးအီၤလီၤ. တၢ်တဖၣ်အံၤဒ်ဒီးနတဲပှၤလီၤ, ပှၤလၢတထံၣ်ယၤဒီးနာ်ယၤန့ၣ် ဘၣ်ဆိၣ်ဂ့ၤဝဲသ့စ့ၢ်ကီးန့ၣ် ပဃ့ကညးလၢကစၢ်ယွၤဧၢ, တၢ်လၢပလိၣ်တဖၣ်န့ၣ်ဒီး ကစၢ်ယွၤကမၤလၢမၤပှဲၤက့ၤပှၤဒ်တၢ်ဘၣ်ကစၢ်ယွၤသး, အဝဲန့ၣ်ပလိၣ်စ့ၢ်ကီးကစၢ်ယွၤတၢ်မၤစၢၤဒ်န့ၣ်အသိး, သ့ၣ်နီၣ်ဆၢဆၢဝါဂ့ၤစ့ၢ်ကီးလီၤဆီဒၣ်တၢ် ပှၤလၢအဃ့ၢ်မှံဟးဖျိးတဖၣ် ဒုးကအိၣ်ဝဲအါမးလီၤ. လၢဟီၣ်ခိၣ်တဘ့ၣ်အချၢန့ၣ် ပနၢ်ဟူဘၣ်လၢကီၢ်အံၣ်စရ့လးန့ၣ်အိၣ်စ့ၢ်ကီးဒီး တၢ်ဒုးတၢ်ယၤတဖၣ် ပလဲၤတတုၤဘၣ်, ပမၤစၢၤအီၤတသ့ဘၣ်, သ့ၣ်နီၣ်ဆၢဆၢဝါဒ်အမ့ၢ်နပှၤဃုထၢအဃိန့ၣ်ဒီး ကစၢ်ယွၤဧၢ, တၢ်လၢအကတိၤဝဲတန့ၢ်ခီတကဲန့ၣ်ဒီး ကစၢ်ယွၤကဒုးပူၤဖျဲးစ့ၢ်ကီး ဒီးပထံၣ်ဘၣ်လၢ တၢ်သံတၢ်ပှၢ်တၢ်ဂာ်သွံၣ်ဂာ်စီၤတဖၣ်ဒုး အိၣ်ဝဲအါဒိၣ်မးလီၤ. မ့ၢ်တၢ်ဘၣ်သးဒ်လဲၣ်ဒ်လဲၣ်န့ၣ်ဒီး ကစၢ်ယွၤဧၢ, ပတသ့ၣ်ညါဘၣ်. တၢ်နးတၢ်ဖှီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ ကစၢ်ယွၤဧၢ, ပဃ့ကညးနၤမ့ၢ်သ့န့ၣ် နကလဲလိာ်နက့ၤအီၤဆူတၢ်မုာ်တၢ်ခုၣ် ကန့ၢ်ကသ့စ့ၢ်ကီး ပလိၣ်ယွၤတၢ်မၤစၢၤမၤစၢၤတက့ၢ်. ကစၢ်ယွၤဧၢ, လၢပတၢ်ဟဲထီၣ်လၢနခီၣ်ထံးမဲာ်ညါအံၤဒီး ဒ်နဆှၢလၢမုၢ်တနၤအံၤန့ၣ်ဒီး မုၢ်တနံၤဒုဒီး ကစၢ်ယွၤဧၢ, ပဃ့ကညးလၢနကဆှၢကဒီးပှၤ တၢ်ဆၢကတီၢ်လၢအအိၣ်လီၤတ့ၢ်န့ၣ်ဒီး ပဒိးအးလီၤက့ၤ ပသးပဆၢကတီၢ်ဆူနစုပူၤလီၤ. တၢ်အဲၣ်လၢပတဆၢမၤန့ၣ်ဒီး အိၣ်ဘူးဒီးပှၤဒီးပမၤ, တၢ်ဂ့ၤလၢပဆၢမၤအီၤဟီဒုဒီး ပတမၤဘၣ်ဒီးအိၣ်ယံၤဒီးပှၤ, ကစၢ်ယွၤဧၢ, တနံၤညါအံၤတၢ်အိၣ်မူ ပဃ့ကညးကစၢ်ယွၤလၢ ကပၢၤက့ၤပှၤ ပၢပှၤတၢ်အဲၣ်လၢပတဆၢမၤအီၤန့ၣ်ဒီး ကစၢ်ယွၤကဒုးပူၤဖျဲးစ့ၢ်ကီးပှၤ, တနံၤညါအံၤအတၢ်အိၣ်မူဒ်မ့ၢ်နမုၢ်စီဆှံအသိးန့ၣ်ဒီး ကလုၢ်ကထါစီဆှံတၢ်မ့ၢ်တၢ်တီ လၢအိၣ်တဂၢၢ်ကတဲာ်ကတီၤသးလၢတနံၤညါအံၤတၢ်အိၣ်ကတဲာ်ကတီၤသးန့ၣ် ကကဲထီၣ်ဝဲစလံခီၣ်တဃာ် လၢပကလဲၤတၢ်ဆူညါ ပကဆိၣ်ထီၣ်မၤထီၣ်လၢယွၤအပူၤ, ပလိၣ်ယွၤတၢ်မၤစၢၤမၤစၢၤတက့ၢ်. ကစၢ်ယွၤဧၢ, ပဃ့ဒၣ်န့ၣ်ဒီး ပဃ့ဒ်တၢ်မုာ်တၢ်ခုၣ်ကဘၣ်ပှၤလီၤ. တၢ်ဘၣ်ကစၢ်ယွၤအသးဒ်မ့ၢ်တၢ်ဒ်လဲၣ်ဒ်လဲၣ် ပတသ့ၣ်ညါဘၣ်. တၢ်လၢပဃ့န့ၣ်ဒီး မ့ၢ်ကမၣ်န့ၣ် ပဃ့ကညးလၢကစၢ်ယွၤကဝံသးစူၤပျၢ်န့ၢ်ပှၤ, တၢ်လၢပဒိးန့ၢ်အလီၢ်လၢပတယီၢ်ဘၣ်န့ၣ် ကစၢ်ယွၤကမၤလၢမၤပှဲၤန့ၢ်က့ၤပှၤ, ပဃ့ဒၣ်တမ့ၢ်လၢပဃ့အါန့ၢ်အါ ဃ့စှၤန့ၢ်စှၤဘၣ်. တၢ်လၢပဃ့မ့ၢ်ကမၣ်ဝံသးစူၤပျၢ်န့ၢ်ပှၤ, တၢ်လၢပဒိးန့ၢ်အလီၢ်လၢပတယီၢ်ဘၣ်, ဒီးပဝဲလၢဟဲဘူၣ်ထီၣ်ဘါထီၣ် နၤလၢနၣ်ရံၣ်မ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, ဒီးလၢဟီၣ်ခိၣ်တဘ့ၣ်အချၢမ့ၢ်ဂ့ၤ, ကစၢ်ကမၤလၢမၤပှဲၤန့ၢ်ပှၤဒ်တၢ်ဘၣ်ကစၢ်ယွၤအသး, ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်ဃ့နၤတဲာ်ပၢ်အိၣ်မူခိၣ်ဧၢ, အၤမ့ၣ်. ပစံးဘျုးဘၣ်အတံၤပယိၤပၢ်လၢဘါထုကဖၣ် လၢပကွၢ်တၢ်လိၤသ့ၣ်တဖၣ် ဒီးတၢ်ထုကဖၣ်ကလုာ်ကလုာ်လီၤ. ပညါတဘီန့ၣ် အဝဲဒၣ်ကဘါထုကဖၣ်လၢတနံၤအံၤ ပှၤဘၣ်ဆူးဘၣ်ဆါလၢပာ်ဖျါထီၣ်တၢ်ထုကဖၣ် လီၤဆီဒၣ်တၢ်လါၡိ ကညီစှီၤဘျၢထံခရံာ်တၢ်အိၣ်ဖှိၣ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ ဒီးပအိၣ်ဒီးပဒ့ခွါ ပဝဲၢ်ခွါ ကွဲးဒိၣ်ဝါ အဝဲဒၣ်မနၤကကွဲးဘၣ်ကးဘၣ်သးဝံၣ်အဂ့ၤဂ့ၤဘၣ်ဘၣ်လီၤ. အဃိကသ့ၣ်နီၣ်ဘါထုကဖၣ်ဒီးစံးဘျုးက့ၤကစၢ်ယွၤ သရၣ်မုၣ်မူသီဖီအမိၢ် လၢကအိၣ်လၢထိၣ်လွံၢ်ဝါတၢ်ဆါဟံၣ် ဒီးပကသ့ၣ်နီၣ်ဘါထုကဖၣ်ပဒီပုၢ်ဝဲၢ်မုၣ်ဆၢဆၢ အဝဲစ့ၢ်ကီးအိၣ်လၢ အန့ၣ် ပမ့ၢ်တဲဝဲဒၣ်လၢပှၤကညီအမဲာ်ဒ်တၢ်မုၢ်လၢ်စှၤဝဲဒၣ်လီၤ. ဒီးပညါလၢမ့ၢ်ဒၣ်ထူဖီလၢ အအိၣ်လၢအယဲၢ် သ့ၣ်ခိၣ်ဆၣ်စ့ဟံၣ်ကပၤ အညါတဂၤလၢပဘါထုကဖၣ်အီၤခံစုကွံာ်သးလံလီၤ. သ့ၣ်နီၣ်ဘါထုကဖၣ်ဒူၣ်ဖိထၢဖိသ့ၣ်တဖၣ် အဝဲအိၣ်ဒၣ်ဖိသ့ၣ်တဖၣ်လီၤ. အဖိသ့ၣ်တဖၣ်စ့ၢ်ကီးအိၣ်ဒၣ်ထဲသးစၢ်လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်လၢဖိသ့ၣ်တဖၣ်အဂီၢ် ပမုၢ်ဂၤတဂၤအံၤ အဝဲဆါယံာ်လံ. သ့ၣ်နီၣ်ဘါထုကဖၣ်လၢဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မဲာ်ညါတဘိဘါထုကဖၣ်မ့ၢ်ဝံၤဒီး ပကဆီၣ်ထွဲလၢကစၢ်ခရံာ်တၢ်ထုကဖၣ် ဒီးသးဝံၣ်ဆူနၤပသးခုကျ့ထီၣ်မဲာ်ဒီး ယကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ပှ့ၤဘါထုကဖၣ် ကိးဂၤဒဲးလၢသးတဖျၢၣ်ဃီ, ပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤဒိၣ်မးလၢတၢ်ခဲလၢာ်အဃိလီၤ. နအဲၣ်ပှၤ, နပာ်မူပာ်ဂဲၤပှၤ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢမုၢ်နံၤအသီတနံၤအံၤ နတ့လီၤပှဲၤဒီးတၢ်ဆိၣ်ဂ့ၤလၢနကတဲာ်ကတီၤလၢပဂီၢ်သ့ၣ်တဖၣ်လၢလၢပှဲၤပှဲၤ, ပဟဲသုးဘူးဘၣ်ပသးဆူနအိၣ်ပှဲၤဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုအဃိ ပစံးဘျုးနၤဒိၣ်မးလီၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤထီဘိတဘိယူၢ်ဃီန့ၣ်တက့ၢ်. ပတမ့ၢ်ပှၤဂ့ၤဘၣ်, ပတမ့ၢ်ပှၤလၢပှဲၤဘၣ်, ဘၣ်ဆၣ်ဒီးခီဖျိလၢကစၢ်ခရံာ်အသွံၣ်အဃိ ပကဲထီၣ်ပှၤအဂ့ၤပှၤစီဆှံ, ဒီးနပာ်ပှၤလၢနဖိအလီၢ် ပကိးဘၣ်နၤလၢပၢ်အဃိ တၢ်ဘျုးဒိၣ်မးလီၤ. ဒ်ဖိဒီးပၢ်အသိးဒီးပၢ်ဧၢ, ပကတိၤဘၣ်တၢ်ဒီးနၤ, ဒီးပတဲဘၣ်နၤလၢပှ့ၤပကျိၤသ့ၣ်တဖၣ်တလီၢ်လီၢ်တလီၢ်လီၢ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပစံးဘျုးနၤလၢ နအိၣ်ဒီးပှၤလၢတၢ်ဘူၣ်တၢ်ဘါတဘျီညါအံၤ, တမ့ၢ်ထဲပဝဲသ့ၣ်လၢ တၢ်သရိာ်စိမိၤအပူၤဘၣ်, လၢထံလီၢ်ကီၢ်ပူၤအပူၤဘၣ်, လၢထံဂၤကီၢ်ဂၤသ့ၣ်တဖၣ် တၢ်ဆၢကတီၢ်တဒ်သိးဘၣ်, ဘၣ်ဆၣ်သနာ်က့ဒီး ပပာ်ဖှိၣ်ထီၣ်ပသးလၢသးတဖျၢၣ်ဃီ, ဒီးပဟဲဃီၤဘၣ်ဆူနခီၣ်ထံးကိးဂၤဒဲးအဃိ တၢ်ဘျုးဒိၣ်မးလီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ကယဲၢ်နဖိနလံၤလၢသုဘူၣ်သးလၢနအိၣ်သ့ၣ်တဖၣ် ကိးဒံကိးဂၤဒဲး, ကမ့ၢ်တၢ်သုဘူၣ်သးနီၢ်နီၢ်, ဒီးကမ့ၢ်တၢ်သးစဲဒီးနၤ, ကမ့ၢ်တၢ်စံးဘျုးစံးဖှိၣ်နၤနီၢ်နီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးတၢ်စံးဘျုးစံးဖှိၣ်နၤ လၢပသရၣ်အဲၣ်ဒိးဝါ ကွဲးဘၣ်အသးဂ့ၤဂ့ၤဘၣ်ဘၣ်အဃိသတးဒီး တၢ်ဘျုးဒိၣ်မးလီၤ. ဒီးတၢ်ဆူးတၢ်ဆါဒုးဒိၣ် ဒီးဘၣ်သီသံၣ်သ့ၣ်တဖၣ်အါမးလီၤ. မ့ၢ်နဖိတဂၤလၢ မၤနတၢ်သးခုကစီၣ်လၢမုၢ်တြီၢ်သီလီၤ. ဒီးဟ့ၣ်လီၤအဆၢကတီၢ် ဟ့ၣ်လီၤအတၢ်အိၣ်မူလၢနဂီၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢတူၢ်ဘၣ်တၢ်ဆါဝဲအဃိသတးဒီး ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဘၣ်လီၤဘှံးလီၤတီၤ လၢနီၢ်ခိနီၢ်သးစ့ၢ်ကီးန့ၣ်လီၤ. တၢ်လၢတၢ်လဲသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မၤမုာ်မၤခုၣ်က့ၤအဝဲသ့ၣ်, မၤပှဲၤက့ၤအဝဲသ့ၣ်တၢ်စှၤလီၤသ့ၣ်တဖၣ်, ဒီးလီၤဆီဒၣ်တၢ်ဟ့ၣ်က့ၤနဖိခွါတဂၤအံၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. နတ့အီၤ, နသ့ၣ်ညါအီၤ, အသွံၣ်အထံအထူၣ်အပျၢ်အဃံအကွဲ အကလံၤကမီသ့ၣ်တဖၣ်ခဲလၢာ်ခဲဆ့ တၢ်တအိၣ်တဒၢလၢနမဲာ်ညါနီတမံၤဘၣ်. တၢ်လၢအတဂ့ၤတဝါသ့ၣ်တဖၣ်န့ၣ် မၤဟါမၢ်န့ၢ်အီၤ, ဒီးဟ့ၣ်က့ၤအီၤတၢ်ဂ့ၤတၢ်ဝါ, ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်ပှၤတဂၤလၢစံးဘျုးစံးဖှိၣ်နၤ, အုၣ်သးလၢနဘီနမုၢ်ဂီၤဖးဒိၣ်ကသ့အဂီၢ်န့ၣ် သူဘၣ်နဖိခွါတဂၤအံၤ ဒီးမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ပစံးဘျုးနၤလၢပအိၣ်ဒီး ပနဖိနလံၤလၢဒိးန့ၢ်တၢ်အိၣ်ဖျဲၣ်ဆၢက့ၤလၢတနံၤညါအံၤ, တလါညါအံၤသ့ၣ်တဖၣ်ကိးဒံကိးဂၤဒဲးအဃိလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး လၢအတၢ်အိၣ်မူပူၤ ခီဖျိလၢဒိးန့ၢ်တၢ်အိၣ်ဖျဲၣ်ဆၢက့ၤတဘျီညါအံၤ တလါညါအံၤအဃိသတးဒီး ကစံးဘျုးနၤ, ဒီးလၢအတၢ်အိၣ်မူဆူညါ ကမ့ၢ်ပှၤသ့ၣ်တဖၣ်လၢအိၣ်မူ စံးဘျုးနၤလၢအတၢ်အိၣ်မူပူၤ အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤပူၤစ့ၢ်ကီး ကမ့ၢ်ပှၤလၢပာ်ဒိၣ်နၤဒီး ကဲထီၣ်ကဲထီၣ် ဒီးအိၣ်ဒီးတၢ်မၤလၤကပီၤနၤလၢအတၢ်အိၣ်မူပူၤကိးဂၤဒဲးကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မး လၢနဟ့ၣ်ပှၤတၢ်ဆၢကတီၢ်လၢဂီၤထၢၣ်သၢတၢ်ဆၢကတီၢ်အံၤ, ပဟဲသုးဘူးဘၣ်ပသးဆူနအိၣ်, ဒီးပနၢ်ဟူဘၣ်နကလုၢ်ကထါသ့ၣ်တဖၣ်လီၤ. တဂီၤညါအံၤ ပသရၣ်အနီၢ်ကစၢ်ဒၣ်ဝဲ ဟ့ၣ်ဒုးသ့ၣ်ညါပှၤ လၢတၢ်ကီတၢ်ခဲဆၢကတီၢ်ဒၣ်လဲာ် ပကဘၣ်အိၣ်ဒီးတၢ်စံးဘျုးနၤ, ပကဘၣ်အိၣ်ဒီးတၢ်နာ်အဒိၣ်အယိာ်အဃိသတးဒီး ပစံးဘျုးနၤလၢနကတိၤတၢ်ဒီးပှၤခီဖျိပသရၣ်ဝဲအဃိလီၤ. အဝဲသ့ၣ်အိၣ်ဒီးမူဒါသ့ၣ်တဖၣ်, ဒီးအိၣ်ဒီးတံၤသကိးသ့ၣ်တဖၣ်လၢပှၤမၤတၢ်သးခုကစီၣ်သ့ၣ်တဖၣ်, ဒီးကဘၣ်ဂုာ်ကျဲးစၢးတၢ်လၢ တၢ်ဆၢကတီၢ်ကီခဲအဃိ တၢ်အိၣ်ဖှိၣ်သ့ၣ်တဖၣ်လီၤပြံလီၤပြါ, တၢ်အိၣ်ဖှိၣ်ဖိသ့ၣ်တဖၣ်လီၤပြံလီၤပြါအဃိသတးဒီး အဝဲသ့ၣ်ကဘၣ်တၢၣ်ပီၣ်လီၤအသး, ကဘၣ်ဂၢၢ်က့ၤ တၢ်အိၣ်ဖှိၣ်ဖိသ့ၣ်တဖၣ်, ကဘၣ်မၤစၢၤက့ၤပှၤဘၣ်ကီဘၣ်ခဲသ့ၣ်တဖၣ် အဃိသတးဒီး လၢတၢ်လီၢ်အါပူၤအါတီၤလၢထံကီၢ်အါဘ့ၣ် ကဘၣ်ဘျးစဲလီၤအသးလီၤ. ပၢ်စီဆှံယွၤဧၢ, အိၣ်ဒီးအဝဲသ့ၣ်တၢ်သုးတၢ်ကျဲၤ တၢ်ကတဲာ်ကတီၤသ့ၣ်တဖၣ်ခဲလၢာ်ခဲဆ့, ဒ်အမၤတ့ၢ်ဝဲတၢ်အဂ့ၤကတၢၢ်အသိး ဆူညါစ့ၢ်ကီး ကမၤဝဲတၢ်အဂ့ၤကတၢၢ်ကသ့န့ၣ် ဟ့ၣ်ဘၣ်တၢ်ကူၣ်တၢ်ဆးလၢအဂ့ၤ, ဟ့ၣ်ဘၣ်တၢ်သုးတၢ်ကျဲၤလၢအဂ့ၤ, ဒီးဆှၢခီဖျိဘၣ်အဝဲသ့ၣ်န့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ နဟ့ၣ်ပှၤ ပဝ့ၢ်လၢၢ်ဒိၣ်တၢ်အိၣ်ဖှိၣ် မၤသကိးတၢ်ဒီးပှၤကိးနွံဒဲး, ဒီးပနၢ်ဟူဘၣ်နကလုၢ်ကထါစီဆှံသ့ၣ်တဖၣ်အဃိလီၤ. ဆိၣ်ဂ့ၤဝ့ၢ်လၢၢ်ဒိၣ်တၢ်အိၣ်ဖှိၣ်သရၣ်, ဒီးသရၣ်သမါသ့ၣ်တဖၣ်ကိးဒံကိးဂၤဒဲး, တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲး, ဒီးပှၤအိၣ်လၢဝ့ၢ်လၢၢ်ဒိၣ်သ့ၣ်တဖၣ်ကိးဂၤဒဲး, အဝဲသ့ၣ်တုၤလၢမုၢ်မဆါတနံၤအံၤ နဆိၣ်ဂ့ၤအဝဲသ့ၣ်, နဆၢခီဖျိအဝဲသ့ၣ်ပူၤဖျဲးဒီးတၢ်ကီတၢ်ခဲအဃိသတးဒီး ပစံးဘျုးနၤလီၤ. တၢ်လဲၤတၢ်က့ၤမ့ၢ်တညီဘၣ်ဆၣ်သနာ်က့ဒီး နအီၣ်ဟိထီၣ်တၢ်ထူၣ်ဖျဲးအကျဲသ့န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီးပၢ်စီဆှံယွၤဧၢ, ခုကယာ်အဝဲသ့ၣ် ဒ်နဆိၣ်ဂ့ၤတ့ၢ်အဝဲသ့ၣ်အသိး, ဆူညါဆၢကတီၢ်လၢကဟဲ ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, ဒီးကမၤဒံးတၢ်သးခုကစီၣ်တၢ်ဖံးတၢ်မၤ, ဒီးနကၠိစီဆှံသ့ၣ်တဖၣ်အိၣ်စ့ၢ်ကီးလီၤ. ဆိၣ်ဂ့ၤသရၣ်သမါလၢ သိၣ်လိနဲၣ်ယုၤဖိဒံဖိသၣ်သ့ၣ်တဖၣ်, ဒီးပဖိပလံၤလၢမၤလိနကလုၢ်ကထါသ့ၣ်တဖၣ်စ့ၢ်ကီး, ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် သုကျဲၤဘၣ်တၢ်လၢအဝဲသ့ၣ်အဂီၢ်ဂ့ၤကတၢၢ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ပအီၣ်ဘၣ်ဘဲဘဲ, ပအိၣ်ဘၣ်ဂ့ၤဂ့ၤ, ပဖံးမၤလဲၤက့ၤ, ဒီးအိၣ်ဒီးတၢ်သးထီၣ်သးလီၤလၢအဂ့ၤ, ပကသါဘၣ်နကလံၤအဟံးသ့ၣ်တဖၣ်, ပနၢ်ဟူတၢ်, ပကတိၤတၢ်သ့, ပစံးဘျုးနၤသ့, ပဖံးမၤလဲၤက့ၤသ့အဃိ တၢ်ဘျုးဒိၣ်မးလီၤ. တၢ်ခဲလၢာ်န့ၣ်မ့ၢ်ဒၣ်နဘျုးနဖှိၣ်လီၤ. ဖဲန့ၣ်ဆၢကတီၢ် ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. အိၣ်ဝဲဒၣ်အါမးလီၤ. ပၢ်စီဆှံယွၤဧၢ, အိၣ်လၢတၢ်ဆါဟံၣ်သ့ၣ်တဖၣ်အါမး, တၢ်ဆါဒၢးသ့ၣ်တဖၣ်အါမး, လၢဟံၣ်ပူၤဃီပူၤသ့ၣ်တဖၣ်အါမးလီၤ. တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပမၤတသ့ဘၣ်. တလီၤလီၤတလီၤလီၤ ပဆၢထီၣ်လၢနအိၣ်လီၤ. နပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ် နဟ့ၣ်ဝဲသ့ၣ်တၢ်ကူၣ်ဘၣ်ကူၣ်သ့လၢကအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်လီၤ. ဘၣ်ဆၣ်ဒီးပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်နၤလီၤ. ပသ့ၣ်ညါဒီးပနာ်လီၤ. အဃိသတးဒီးပဃ့ကညးနၤလီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ကယဲၢ်ပှၤဆူးပှၤဆါသ့ၣ်တဖၣ် လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, အဝဲသ့ၣ်ကိးဒံကိးဂၤဒဲး ဆိၣ်ဂ့ၤအဝဲသ့ၣ်ဒ်သိး ကသံၣ်ကသီလၢစူးကါဝဲသ့ၣ်တဖၣ်ခဲလၢာ်ခဲဆ့ ကကဲဘျုးကဲဖှိၣ်ခီဖျိနတၢ်ဆိၣ်ဂ့ၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤ, ကကိညၢ်ထီၣ်က့ၤ, ကမ့ၢ်ပှၤသ့ၣ်တဖၣ်လၢစံးဘျုးက့ၤနၤလၢအတၢ်အိၣ်မူကသ့န့ၣ် လီၣ်ဖျါထီၣ်နစိနကမီၤ နလၤကပီၤ နတၢ်အဲၣ်တၢ်ကွံစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ် ပသရၣ်မုၣ်မူသီဖီအမိၢ်လီၤ. အထီၣ်တၢ်ဆါဟံၣ်လၢ ထိၣ်လွံၢ်ဝါတၢ်ဆါဟံၣ်လီၤ. အသူၣ်တဂ့ၤဘၣ် ပသ့ၣ်ညါဘၣ်ဒ်န့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ပဃ့ကညးနၤလီၤ. ဆိၣ်ဂ့ၤဘၣ်နဖိမုၣ်တဂၤအံၤ, တၢ်တူၢ်ဘၣ်ခီၣ်ဘၣ်န့ၣ် တညီစ့ၢ်ကီးဘၣ်. အဃိသတးဒီးပဃ့ကညးနၤလီၤ. ဝံသးစူၤမၤဘျါဘၣ်က့ၤအီၤန့ၣ်တက့ၢ်. အနီၢ်ကစၢ်ဒၣ်ဝဲတၢ်ဆူးတၢ်ဆါသ့ၣ်တဖၣ်အိၣ်လၢအပူၤန့ၣ် နထံၣ်ဒီးနသ့ၣ်ညါခဲလၢာ်ခဲဆ့လီၤ. ဝံသးစူၤမၤဘျါက့ၤအီၤ, ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်ပသရၣ်မုၣ်မူသီဖီစ့ၢ်ကီး, အဝဲစ့ၢ်ကီးအိၣ်ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးလီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဟံၣ်ဖိဃီဖိသ့ၣ်တဖၣ်ကိးဂၤဒဲး, ခီဖျိလၢမိၢ်တဂၤအံၤ ဘၣ်ထီၣ်တၢ်ဆါဟံၣ်အဃိသတးဒီး အဝဲသ့ၣ်ကအိၣ်ဒီးတၢ်ဘၣ်ယိၣ် ကအိၣ်ဒီးတၢ်ကိၢ်တၢ်ဂီၤစ့ၢ်ကီးန့ၣ်လီၤ. မၤမုာ်မၤခုၣ်က့ၤဝဲသ့ၣ် ဟ့ၣ်ဘၣ်ဝဲသ့ၣ်တၢ်နာ်အဂၢၢ်ကျၢၤ, ဒီးတၢ်သူၣ်ဂၢၢ်သးကျၢၤလၢပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သ့ၣ်ခိၣ်မၤယိစ့ၢ်ကီး ပသ့ၣ်ညါဘၣ်လၢအဝဲလဲၤလီၤဝ့ၤတကူၣ် ဒီးလဲၤကူစါယါဘျါအသးလီၤ. တၢ်ကွဲးတၢ်ကါကအိၣ်ဧါ ပတသ့ၣ်ညါဘၣ်, အိၣ်လၢနစုပူၤလီၤ. အတၢ်ဆူးတၢ်ဆါမ့ၢ်တၢ်မနုၤလဲၣ် ပတသ့ၣ်ညါဘၣ်, နသ့ၣ်ညါလီၤ. အဃိသတးဒီးပအးလီၤနဖိခွါတဂၤအံၤလၢနစုပူၤလီၤ. မ့ၢ်ဟံၣ်ဒူၣ်ဃီထၢတဒူၣ်လၢ မၤလၤကပီၤနၤထီဘိ စံးဘျုးနၤထီဘိလၢ မုၢ်တြီၢ်သီတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ကွၢ်လီၤအီၤ သးကညီၤအီၤ မၤဘျါဘၣ်က့ၤအီၤစ့ၢ်ကီးန့ၣ်တက့ၢ်. အမါသးဘိစ့ၢ်ကီးအိၣ်ဒီး သူၣ်ဆၢသံၣ်ဆၢတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးတမ့ၢ်ပှၤလၢအပာ်စၢ်လီၤအသးဘၣ်, လၢအတၢ်အိၣ်ဖှိၣ်တၢ်ဖံးတၢ်မၤစ့ၢ်ကီး ဂုာ်ကျဲးစၢးသပှၢ်ပှၢ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ဒီးလီၤဆီဒၣ်တၢ် သ့ၣ်ခိၣ်မၤယိမ့ၢ်ဘၣ်ကွဲးဘၣ်ကါအသးဒီးတၢ်လၢလိၣ်လဲၣ်သ့ၣ်တဖၣ်န့ၣ် ပကစၢ်ယွၤဧၢ, သုကျဲၤဘၣ်အဂ့ၤကတၢၢ်န့ၣ်တက့ၢ်. မ့ၢ်ပတၢ်ဆၢထီၣ်အီၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်သရၣ်မုၣ်ဆၢဆၢလီၤဆီဒၣ်တၢ်လီၤ. ကိးနံၤကိးနၤပဆၢထီၣ်အီၤလၢနအိၣ်လီၤ. ဘၣ်တူၢ်ဘၣ်ခီၣ်ဝဲတၢ်တခါဒုးနးဒိၣ်မးလီၤ. ပသ့ၣ်ညါဘၣ်လၢအဃံကွဲသ့ၣ်တဖၣ်ဘျဲးခဲလၢာ်လံ, ဒီးကသံၣ်သရၣ်ဒုးတဲလၢဘၣ်ခီၣ်တၢ်ဆၢကတီၢ်လီၤ. တၢ်တသ့ဒီးနၤတအိၣ်ဘၣ် ပၢ်သးဘိယွၤဧၢ, ပအးလီၤသရၣ်မုၣ်ဆၢဆၢ အမုၢ်နံၤမုၢ်သီသ့ၣ်တဖၣ်လၢနစုပူၤလီၤ. သးသမူလၢနဟ့ၣ်အီၤအံၤ အိၣ်လၢနစုပူၤလီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢ ကတူၢ် တုၤဝဲတန့ၢ်ခီဝဲတကဲဘၣ်န့ၣ် ဝံသးစူၤဒုးထံၣ်အီၤတဂ့ၤ. မ့ၢ်ဘၣ်နသးလၢအဝဲကအိၣ်ဆူၣ်အိၣ်ချ့ထီၣ်က့ၤန့ၣ် နမၤတၢ်သ့လီၤ. အဃိသတးဒီးပအးလီၤအီၤလၢနစုပူၤလီၤ. ဟ့ၣ်အီၤတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤ လၢအိၣ်လၢလီၢ်မံခိၣ်အဆၢကတီၢ်, တၢ်ဆူးတၢ်ဆါလၢတၢ်တကံတကး တၢ်သူၣ်ကိၢ်သးဂီၤလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်န့ၣ် တုၤဝဲကန့ၢ်ခီဝဲတကဲ ကကဲအဂီၢ်န့ၣ် ပၢ်စီဆှံယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါလၢပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပသ့ၣ်ညါဘၣ်စ့ၢ်ကီးလၢပညါတဂၤန့ၣ် စူးကွံာ်သးအဃိသတးဒီး ဖိလံၤသးစၢ်ဖိသ့ၣ်တဖၣ်အိၣ်တ့ၢ်ဝဲန့ၣ်လီၤ. အဝဲဆါယံာ်လံ ပသ့ၣ်ညါဘၣ်ဒ်န့ၣ်လီၤ. ပၢ်စီဆှံယွၤဧၢ, ခဲအံၤဒုးနကိးက့ၤအီၤလံ, ဒီးဖိလံၤသ့ၣ်တဖၣ်န့ၣ် မ့ၢ်ပှၤသးစၢ်ဒီးအိၣ်တ့ၢ်, ဒီးကအိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီ တၢ်သူၣ်ကိၢ်သးဂီၤ တၢ်သူၣ်အုးသးအုးလီၤ. ပၢ်ဧၢ, ထွါကွံာ်အဝဲသ့ၣ်အမဲာ်ထံလၢအလီၤသ့ၣ်တဖၣ် မၤမုာ်မၤခုၣ်ဘၣ်က့ၤအဝဲသ့ၣ်, ဒီးခါဆူညါအတၢ်အိၣ်မူန့ၣ် ကမ့ၢ်ပှၤသးစၢ်သ့ၣ်တဖၣ်လၢပာ်ဒိၣ်နၤ, ဒီးကသ့ၣ်ညါလၢနကသုးကျဲၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ်, ဒီးကအိၣ်ပှဲၤဒီးတၢ်အၢၣ်လီၤတၢ်ဘၣ်နသးကသ့အဂီၢ်န့ၣ် ဆိၣ်ဂ့ၤဘၣ်ဖိလံၤသးစၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ ကီခဲလၢပှၤကညီအဂီၢ်သ့ၣ်တဖၣ် တနီၤနီၤန့ၣ်အိၣ်လၢလီၢ်မံခိၣ် ဖးယံာ်လံလၢအနံၣ်သ့ၣ်တဖၣ်လံ, ဒီးဒ်သိးအသးလဲၤအတၢ်န့ၣ် မၤဝဲတသ့လဲၤဝဲတသ့အဃိသတးဒီး တဘျီတခီၣ်ဒီးကအိၣ်ဒီးတၢ်သူၣ်အ့န့သးပှီၤပှီၤ, တဘျီတခီၣ်ဒီးကအိၣ်ဒီးတၢ်သူၣ်ဖှီၣ်သးယာ်စ့ၢ်ကီးန့ၣ်လီၤ. ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကလီၤဘှံးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, ပဃ့နၤလီၤ. ဝံသးစူၤသးကညီၤ မၤစၢၤဘၣ်ဟံၣ်ဖိဃီဖိသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကအိၣ်ဒီးတၢ်အဲၣ်တၢ်ကွံ တၢ်သးစူၤအလၢအပှဲၤလၢ အံးကွၢ်ပှၤဆါသ့ၣ်တဖၣ်, ဒီးပှၤလၢဘၣ်ဆူးဘၣ်ဆါဒီး ဃုတသ့ဂဲၤတသ့ဒီး ဘၣ်အိၣ်လၢလီၢ်မံခိၣ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ ကွၢ်ထီၣ်တၢ်ဆူနအိၣ် ဒီးကအိၣ်ဒီးတၢ်သူၣ်ဂၢၢ်သးကျၢၤလၢနပူၤကသ့, ပၢ်စီဆှံယွၤဧၢ, မၤမုာ်မၤခုၣ် ဒီးဟ့ၣ်က့ၤတၢ်ဂံၢ်တၢ်ဘါလၢပှဲၤစ့ၢ်ကီးန့ၣ်တက့ၢ်. လၢပတၢ်အိၣ်ဖှိၣ်အပူၤအံၤ ပအိၣ်ဒီးသူၣ်က့သးပှၢ်သ့ၣ်တဖၣ်အါမးလၢဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢစံၣ်ဆၢမ့ၢ်ဂ့ၤ, သွံၣ်ထီၣ်တၢ်ဆါမ့ၢ်ဂ့ၤ, ဒီးတၢ်တကံတကးမ့ၢ်ဂ့ၤ, ကလ့ၢ်တၢ်ဆါသ့ၣ်တဖၣ်မ့ၢ်ဂ့ၤ, သးတၢ်ဆါသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. Cancer တၢ်ဆါဒုး ပသရၣ်ထီဘိထီဘိ ပသရၣ်ဒိၣ်ယၢၤထီၣ်ဒီးအမျိုးသ့ၣ်တဖၣ်အါမးဒီး လၢပှၤကညီအဂီၢ်ဒုးမ့ၢ်တၢ်လီၤပျံၤသ့ၣ်တဖၣ်လီၤ. ပၢ်စီဆှံယွၤဧၢ, ပအိၣ်စ့ၢ်ကီးဒီး ပှၤဆူးပှၤဆါသ့ၣ်တဖၣ်လၢထူၣ်ပျၢ်တဘၣ်လီၢ်ဘၣ်စး ဟူးတသ့ဂဲၤတသ့ ဒီးလၢအိၣ်ဖျဲၣ်ကတည်းက ကတိၤတၢ်တသ့ဟးတသ့သ့ၣ်တဖၣ်အိၣ်စ့ၢ်ကီးလီၤ. တၢ်သ့ၣ်တဖၣ်အံၤ ကမ့ၢ်ဒၣ်ဝဲဒၣ်တၢ်မၤလၤကပီၤနၤကသ့အဂီၢ်န့ၣ် ပၢ်ဧၢ, ဝံသးစူၤမၤတၢ်လီၤလး ဒီးမၤဘျါဘၣ်က့ၤပှၤဆူးပှၤဆါသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ထီဘိထီဘိ ပသရၣ်ဒိၣ်ဘူၣ်ထီၣ်ဘါထီၣ်တၢ်လၢ ဆှၢထီၣ်ပှၤဘၣ်တၢ်ဆါလၢကလ့ၢ်တၢ်ဆါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးလၢၢ်အိၣ်လၢကလ့ၢ်ပူၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤနီၤကလ့ၢ်ခံကပၤလၢာ်လၢၢ်အိၣ်ဝဲ, တနီၤနီၤလၢသဒံပူၤလၢၢ်အိၣ်ဝဲသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤဒီးမၤဘျါဘၣ်က့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. လၢဆၢကတီၢ်ကီခဲတၢ်ဃံတၢ်စ့ၤဆၢကတီၢ်န့ၣ် ပှၤမ့ၢ်ထီၣ်တၢ်ဆါဟံၣ်န့ၣ် တိၤကလၢာ်စ့ကလၢာ်အါမးန့ၣ် ပထံၣ်ဒီးပသ့ၣ်ညါလီၤ. အဃိသတးဒီးအဝဲသ့ၣ် ကအိၣ်ဒီးတၢ်သူၣ်ကိၢ်သးဂီၤတၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအမၤတၢ်သ့ခဲလၢာ်လီၤ. အဃိသတးဒီးပၢ်ဧၢ, တၢ်လၢအလိၣ်သ့ၣ်တဖၣ်န့ၣ် နကသုးကျဲၤလၢအဝဲသ့ၣ်အဂီၢ်န့ၣ် ပနာ်ဒီးပသ့ၣ်ညါအဃိ ပစံးဘျုးနၤလီၤ. ဝံသးစူၤ မၤဘျါဘၣ်က့ၤနဖိနလံၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအကလုာ်ကလုာ်မျိုးမျိုးသ့ၣ်တဖၣ်, ဒီးဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်ဒီးကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်စံးဘျုးစံးဖှိၣ်နၤ ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အိၣ်ဒီး တၢ်ဘူၣ်တၢ်ဘါလၢဂီၤထၢၣ်သၢတၢ်ဘါဒ်အံၤကိးနံၤဒဲး, ဒီးတနံၤညါအံၤဒ်အမ့ၢ် နမုၢ်နံၤစီဆှံအသိးဒီး ပအိၣ်ဒီးဂီၤခီတၢ်ဘါ လၢတၢ်အုၣ်သးတၢ်ဘါဆိၣ်ဂ့ၤ ပှၤလၢကအုၣ်အသး ဒီးပကနၢ်ဟူဘၣ်အတၢ်အုၣ်သးတၢ်လဲၤခီဖျိသ့ၣ်တဖၣ် နတၢ်ဆိၣ်ဂ့ၤနတၢ်မၤစၢၤသ့ၣ်တဖၣ် ဒီးကကဲထီၣ်တၢ်ဂံၢ်တၢ်ဘါလၢ ပဝဲသ့ၣ်ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ် မၤစၢၤဘၣ်နဖိခွါလၢကအုၣ်သးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်တၢ်ဘူၣ်တၢ်ဘါ ကလဲၤသးဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. မုၢ်ထူၣ်တၢ်ဘါစ့ၢ်ကီး ဒ်အမ့ၢ်နွံကတၢၢ်အနွံစ့ၢ်အဃိသတးဒီး ပအိၣ်ဒီးတၢ်ဘူၣ်စီဆှံတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်ဆၣ်လါမုၣ် လၢကဟ့ၣ်ခီဟ့ၣ်နီၤတၢ် ဟ့ၣ်အီၤတၢ်ဂံၢ်တၢ် ဘါ တၢ်ကူၣ်သ့လၢအဟဲလၢနၤ အတၢ်စံးတၢ်ကတိၤသ့ၣ်တဖၣ်န့ၣ် ကမ့ၢ်ဒၣ်ဝဲနတၢ်စံးတၢ်ကတိၤ သူအီၤဒံးတၢ်ဘီတၢ်လီတခါဒီးကတိၤတၢ်ခီဖျိအီၤ ဒီးပှၤကဒိကနၣ်တၢ်ဖိသ့ၣ်တဖၣ်စ့ၢ်ကီး ကနၢ်ဟူဘၣ်နကလုၢ်ကထါ ပှဲၤဒီးတၢ်သးစဲ ဒီးကအိၣ်ဒီးနီၢ်သးအတၢ်ဂံၢ်တၢ်ဘါနီၢ်နီၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် သရၣ်မုၣ်စၢ်လါမုၣ် ဒီးဆိၣ်ဂ့ၤဘၣ် နဖိနလံၤလၢကဟဲဒိကနၣ်တၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ဟါခီလီၤသးစၢ်ကရၢ အဝဲသ့ၣ်စ့ၢ်ကီးအိၣ်ဒီးအတၢ်ဘူၣ်တၢ်ဘါ အတၢ်ရဲၣ်လီၤကျဲၤလီၤအခိၣ်တီလီၤ. For the glory of the Lord ဒီးတၢ်သုးတၢ်ကျဲၤသ့ၣ်တဖၣ် ကလဲၤအသးဂ့ၤဂ့ၤဘၣ်ဘၣ် အဝဲသ့ၣ်တဖၣ်ဒ်အတၢ်တိာ်ပာ်လၢကမၤလၤကပီၤနၤအသိးဒီး အဝဲသ့ၣ်ကအိၣ်ဒီးတၢ်အုၣ်သးသ့ၣ်တဖၣ်စ့ၢ်ကီး ကကဲထီၣ်တၢ်ဂံၢ်တၢ်ဘါလၢ သးစၢ်ဖိလံၤသ့ၣ်တဖၣ်အဂီၢ်တကးဘၣ်လၢ ပဝဲသ့ၣ်မိၢ်ပၢ်သးပှၢ်သ့ၣ်တဖၣ်အဂီၢ်ကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် 4 နၣ်ရံၣ်သးစၢ်တၢ်ဘူၣ်တၢ်ဘါစ့ၢ်ကီးန့ၣ်တက့ၢ်. တၢ်ဘူၣ်တၢ်ဘါတကတီၢ်ဒီးတကတီၢ် တၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်ခဲဆ့ကလဲၤအသးဂ့ၤဂ့ၤဘၣ်ဘၣ်န့ၣ် ပအးလီၤလၢနစုပူၤ ဒီးပသ့ၣ်ညါလၢနကမၤစၢၤပှၤ ဒီးနကအိၣ်ဒီးပှၤကိးဆၢကတီၢ်ဒဲးအဃိ ပစံးဘျုးနၤဒိၣ်မးလီၤ. ပတၢ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်တဖှိၣ်လၢ ဂုာ်ကျဲးစၢးကပီၤထီၣ် ဒီးဒ်နသုတ့ၢ်အီၤအသိးဒီး ကပီၤထီၣ်ဝဲဒိၣ်ဒိၣ်မုၢ်မုၢ်ဆူညါစ့ၢ်ကီး ကမ့ၢ်တၢ်အိၣ်ဖှိၣ်တဖုလၢ ကပီၤထီၣ်အါန့ၢ်လၢဟီၣ်ခိၣ်ဒီဘ့ၣ်ကသ့အဂီၢ်န့ၣ် ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပပှၤကွၢ်သိ, နဟ့ၣ်အီၤတၢ်ထံၣ်လၢအထီ, နဆိၣ်ဂ့ၤအီၤ, ဒီးနမၤစၢၤအီၤလၢ နီၢ်ခိနီၢ်သးအလၢပှဲၤအဃိ ပစံးဘျုးနၤလီၤ. ပစံးဘျုးနၤလၢနပာ်လီၤ ပှၤကွၢ်သိလုၢ်ဒိၣ်ပှ့ၤဒိၣ်ဒ်အဃိလီၤ. အဝဲသ့ၣ်ညါအသိသ့ၣ်တဖၣ် ဒံၣ်ထွဲကွၢ်ထွဲအသိသ့ၣ်တဖၣ်လၢ နီၢ်ခိနီၢ်သးအလၢပှဲၤ, ဒီးပအးလီၤအီၤလၢနစုပူၤလီၤ. ဆူညါစ့ၢ်ကီး ဝံသးစူၤ မၤစၢၤအီၤ ဒီးသူအီၤလၢနဘီနမုၢ်အဂီၢ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. အိၣ်ဒီးဟံၣ်ဖိဃီဖိ မၤသးဘူးဒီးဖိမုၣ်ဖိခွါ လၢတၢ်သးခုကစီၣ်တၢ်ဖံးတၢ်မၤ ဒီးမိၢ်ပၢ်ခံခီယာ်ဘးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ် ဘၣ်အံးထွဲကွၢ်ထွဲဖိလံၤသ့ၣ်တဖၣ် ဒီးတကးဒံးဘၣ် လၢဟံၣ်ပူၤဃီပူၤတၢ်ဖံးတၢ်မၤစ့ၢ်ကီး ဒီးတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ဘၣ်ဟ့ၣ်လီၤအသးလီၤ. ဆိၣ်ဂ့ၤအီၤ ဒီးသူအီၤလၢနဘီနမုၢ်အဂီၢ် ဒီးဆိၣ်ဂ့ၤအီၤလၢဟံၣ်ဃီတၢ်ဖံးတၢ်မၤခဲလၢာ် ကဒုးဒိၣ်ထီၣ်ဘၣ်ဖိမုၣ်ဖိခွါခံဂၤ လၢနီၢ်ခိနီၢ်သးပှဲၤဒီးတၢ်သ့ၣ်ညါနၤ ဒီးပှဲၤဒီးတၢ်မၤလၤကပီၤနၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မိၢ်သးပှၢ်ပၢ်သးပှၢ် ခံခီယာ်ဘးစ့ၢ်ကီး မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်လီၤ. ပသရၣ်မုၣ်ဟဲလံနၤအနီၢ်ကစၢ်ဒၣ်ဝဲ ဟ့ၣ်လီၤအဆၢကတီၢ် လၢတၢ်မၤလၤကပီၤနၤခီဖျိတၢ်ဒ့ ကိးဂီၤဒဲးအဃိသတးဒီး ပစံးဘျုးနၤလၢ သရၣ်မုၣ်လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. အဝဲအိၣ်ဒီးတၢ်သးအံၣ်တၢ်ဆါတဆံးတက့ၢ်လီၤ. အဃိသတးဒီးပၢ်ဧၢ, မၤဘျါက့ၤတၢ်ဆူးတၢ်ဆါ ဒ်အမ့ၢ်ပှၤတဂၤလၢဒီးသူသးအသိးဒီး ဆူညါလၢတၢ်အိၣ်မူပူၤသူအီၤလၢနဘီနမုၢ်အဂီၢ် လၢတၢ်မၤလၤကပီၤနၤအဂီၢ်အါထီၣ် ဃုာ်ဒီးပသရၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် သရၣ်ဟ့ၣ်သါဒီး မၤသးဘိစ့ၢ်ကီးန့ၣ်လီၤ. မ့ၢ်ပှၤသးစၢ် သရၣ်မုၣ်သရၣ်သ့ၣ်တဖၣ် ဒီးဒ်နဃုထၢအဝဲသ့ၣ်လၢကတီခိၣ်ရိၣ်မဲပှၤသးစၢ်သ့ၣ်တဖၣ်အသိး ဟ့ၣ်ဘၣ်တၢ်ကူၣ်သ့, ဟ့ၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးလၢပှဲၤ, အိၣ်ဒီးအဝဲသ့ၣ်လၢတၢ်စံးတၢ်ကတိၤတၢ်ဖံးတၢ်မၤ တၢ်လဲၤတၢ်က့ၤ ခဲလၢာ်ခဲဆ့ ကမ့ၢ်တၢ်မၤလၤကပီၤနၤ လၢတၢ်အိၣ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်သရၣ်မုၣ်မူၡ့အလီၤဆီဒၣ်တၢ်လီၤ. အိၣ်ဒီးဃုသးလီၤ. ဘၣ်ဆၣ်သနာ်က့ဒီးမ့ၢ်ဟးဝဲန့ၣ် ဖိလီၤဆီအဃိသတးဒီး ပၢ်စီဆှံယွၤဧၢ, ခဲအံၤန့ၣ် အဝဲဘၣ်အိၣ်ဘှံးလီၤ. တၢ်ဆၢထၢၣ်ဆ့ၣ်နီၤ တၢ်ဟးတၢ်လဲၤခဲလၢာ်ခဲဆ့ ကအိၣ်ဒီးတၢ်ပလီၢ်ပဒီ မၤပူၤမၤဖျဲးအိၣ်အီၤဒီးတၢ်ကီတၢ်ခဲတၢ်အၢတၢ်သီ ဖိဖိလၢ ဖိခွါဖိလၢအိၣ်လၢဒၢလီၢ်ပူၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကဒိၣ်ထီၣ်ဝဲ တုၤလၢဆၢကတီၢ်ဘၣ်ဒီး မိၢ်ဒီးဖိကထံၣ်လိာ်ဘၣ်အသး ပှဲၤဒီးတၢ်သးခု ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဃုာ်ဒီးဟံၣ်ဖိဃီဖိ ခဲလၢာ်ခဲဆ့ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိမုၣ်ဖိလၢနဟ့ၣ်တ့ၢ်အီၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကဒိၣ်ထီၣ်ဃံလၤလၢယွၤဒီးပှၤကညီမဲာ်ညါကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်အါမးလီၤ. ဒီးနဟ့ၣ်ပှၤတၢ်ပီးတၢ်လီလၢပကသူလၢတၢ်အိၣ်ဖှိၣ်အပူၤ လၢတၢ်ရၤလီၤနကလုၢ်ကထါသ့ၣ်တဖၣ် စဲးဖီကဟၣ်အိၣ်ဝဲဒၣ်, တၢ် camera သ့ၣ်တဖၣ်အိၣ်ဝဲဒၣ်, line connection သ့ၣ်တဖၣ်အိၣ်ဝဲဒၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ကိးခါဒဲး တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ် ခီဖျိပဖိမုၣ်လၢအံးထွဲကွၢ်ထွဲ စဲးဖီကဟၣ် နဟ့ၣ်အီၤဘၣ်တၢ်ကူၣ်ဘၣ်ကူၣ်သ့, ဒီးမ့ၢ်ပှၤသးစၢ်တဂၤလၢဒိးသူၣ်သးလၢနဘီနမုၢ်အဂီၢ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤလၢအတၢ်အိၣ်မူ အတၢ်တိာ်ပာ်အတၢ်ပညိၣ်သ့ၣ်တဖၣ်န့ၣ် ကလၢပှဲၤဝဲခီဖျိတၢ်ဘၣ်နသး, ဒီးကမ့ၢ်ပှၤတဂၤလၢမၤလၤကပီၤနၤဆူညါလၢအတၢ်အိၣ်မူပူၤ, ဒီးဆိၣ်ဂ့ၤဘၣ်ပဖိမုၣ်လၢဒိတၢ်ဂီၤစ့ၢ်ကီး, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ဖးသ့ လၢတၢ်အိၣ်မူခါဆူညါန့ၣ် ကကဲထီၣ်လိၣ်ထီၣ်တၢ် ဒီးကမၤလၤကပီၤဘၣ်နၤအါထီၣ်ကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပတၢ်အိၣ်ဖှိၣ်အိၣ်ဒီးဝဲၤကျိၤသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခါတၢ်ဝဲၤကျိၤမ့ၢ်ဂ့ၤ, တီၤဘျီကၠိမ့ၢ်ဂ့ၤ, ဒီးတကးဒံးဘၣ် ပၢ်သ့ၣ်တဖၣ် အတၢ်အိၣ်ဖှိၣ်ကရၢကရိမ့ၢ်ဂ့ၤ, ပၢ်စီဆှံယွၤဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. ဆိၣ်ဂ့ၤဘၣ်ဝဲၤကျိၤခိၣ်နၢ်သ့ၣ်တဖၣ်ကိးဂၤဒဲး, ဒီး သးစၢ်သ့ၣ်တဖၣ်ခဲလၢာ်ခဲဆ့ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ်န့ၣ် အိၣ်ဒီးတၢ်မၤသကိးတၢ်ဃူဃူဖိးဖိးတ့ၢ်လံအသိး ဆူညါဆၢကတီၢ်လၢကဟဲန့ၣ် ကမၤသကိးတၢ်ဃူဃူဖိးဖိး လၢတၢ်မၤလၤကပီၤနၤ လၢနတၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢ ပာ်ဒိၣ်နၤ လဲၤတၢ်ဒီးနၤ ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤ လၢဟံၣ်ပူၤတကးဘၣ် လၢကပိာ်ကပၤ လၢတၢ်အိၣ်ဖှိၣ်အပူၤ ဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. တၢ်ဖံးအီၣ်မၤအီၣ်အကျိၤကွၢ်သ့ၣ်တဖၣ်အိၣ်ဝဲဒၣ်အါမး တဂၤဒီးတဂၤတဒ်သိးလိာ်သးဘၣ်. ဘၣ်ဆၣ်ဒီးပအးလီၤလၢနစုပူၤလီၤ. ဆိၣ်ဂ့ၤမၤစၢၤဘၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ဒီးကမ့ၢ်ဆၢကတီၢ်မ့ၢ်ဘၣ်ဒီးကမၤန့ၢ်က့ၤဝဲအသူးအသၣ် ဂ့ၤဂ့ၤဘၣ်ဘၣ်ကသ့, ကအိၣ်ဒီးတၢ်စံးဘျုးမၤလၤကပီၤနၤကသ့န့ၣ် ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲးအတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် စးထီၣ်လၢပခိၣ်ပနၢ်လၢခွဲးဆၢသ့ၣ်တဖၣ်မ့ၢ်ဂ့ၤ, လၢကီၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ်ကိးဖုဒဲးစ့ၢ်ကီးန့ၣ်တက့ၢ်. ဆၢကတီၢ်တမုာ်တခုၣ်ဒီး ကဘျးစဲလိာ်အသးန့ၣ် မ့ၢ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးနဘျုးနဖှိၣ်အဃိသတးဒီး ပစံးဘျုးဘၣ်ဒံးနၤ, ပဘူၣ်ထီၣ်ဘါထီၣ်ဘၣ်ဒံးနၤ, မၤသကိးဘၣ်ဒံးတၢ်တုၤလၢမုၢ်မဆါတနံၤအဃိ တၢ်ဘျုးဒိၣ်မးလီၤ. ဘၣ်ဆၣ်ဒီးလီၤဆီဒၣ်တၢ်ဝံၤလါၡိ ပှၤကညီ လၢထံစှီၤတၢ်အိၣ်ဖှိၣ် ခဲအံၤအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤန့ၣ် ပသ့ၣ်ညါဘၣ်အဃိ ပၢ်စီဆှံယွၤဧၢ, ဝံသးစူၤခုကယာ်ဘၣ် တၢ်အိၣ်ဖှိၣ်တဖုအံၤ တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ကလီၤပြံလီၤပြါဒ်လဲၣ် ပတသ့ၣ်ညါဘၣ်. တၢ်အိၣ်ဖှိၣ်ကမၤအသးဒ်လဲၣ် ပတသ့ၣ်ညါဘၣ်. ပအးလီၤလၢနစုပူၤလီၤ. စးထီၣ်လၢပှၤကွၢ်သိ ဒီးပှၤမၤသကိးတၢ်လၢတၢ်အိၣ်ဖှိၣ်အပူၤ ဒီးတၢ်အိၣ်ဖှိၣ်ဖိလံၤသ့ၣ်တဖၣ်ခဲလၢာ်ခဲဆ့ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ဒီးတကးဒံးဘၣ် ဝ့ၢ်လါၡိစ့ၢ်ကီး ကပူၤဖျဲးဒီးတၢ်ဒုးတၢ်ယၤ ကပူၤဖျဲးဒီးတၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ပၢ်စီဆှံယွၤဧၢ, သးကညီၤဒီးလူလီၤဘၣ်နတၢ်ဆိၣ်ဂ့ၤန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်တၢ်ဆါဟံၣ်တၢ်ဆါဒၢးသ့ၣ်တဖၣ်စ့ၢ်ကီးန့ၣ်လီၤ. KBC တၢ်ဆါဟံၣ်မ့ၢ်ဂ့ၤ, သရ့ၣ်ဒီဖဲတၢ်ဆါဟံၣ်မ့ၢ်ဂ့ၤ, ထိၣ်လံာ်ဝါတၢ်ဆါဟံၣ်မ့ၢ်ဂ့ၤ, နပာ်လီၤသရၣ်သမါသ့ၣ်တဖၣ် နဖိနလံၤသ့ၣ်တဖၣ်အါမး လၢကအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်လီၤ. အဝဲသ့ၣ်စ့ၢ်ကီး ပသ့ၣ်ညါဘၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ကိးဂီၤဒဲးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ဟ့ၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ အစုလၢ ဖီၣ်ပှၤဆူးပှၤဆါသ့ၣ်တဖၣ်န့ၣ် ကမ့ၢ်စုလၢဘၣ်ဆိၣ်ဂ့ၤ အခီၣ်လၢအထွဲလၢကလဲၤကွၢ်ပှၤဆူးပှၤဆါသ့ၣ်တဖၣ်စ့ၢ်ကီး ကမ့ၢ်ခီၣ်ထွဲလၢအဘၣ်ဆိၣ်ဂ့ၤတၢ်မၤလၤကပီၤနၤ, ဒီးတၢ်ခဲလၢာ်န့ၣ် ကလဲၤသးဂ့ၤဂ့ၤဘၣ်ဘၣ်, ကမၤလၤကပီၤဘၣ်နၤဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပပုၢ်ပဝဲၢ်လၢအဘ့ၣ်အလိၤတဂ့ၤသ့ၣ်တဖၣ်စ့ၢ်ကီးလီၤ. အဝဲသ့ၣ်စ့ၢ်ကီးအိၣ်ဒီးတၢ်ဆါဟံၣ်သ့ၣ်တဖၣ် လၢမီၣ်လမၠဲၣ် လၢမယါကၠၣ် လၢကၠဲတိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. နပာ်လီၤနဖိနလံၤသရၣ်သမါသ့ၣ်တဖၣ်လၢကအံးထွဲကွၢ်ထွဲအဝဲသ့ၣ် ဒီးမ့ၢ်စ့ၢ်ကီးပှၤဟ့ၣ်လီၤသးဒိၣ်ဒိၣ်မုၢ်မုၢ်လၢနဘီနမုၢ်အဂီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပုၢ်ဝဲၢ်လၢအိၣ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်န့ၣ် အါတက့ၢ်မ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤနၤ စူၢ်က့ၤနာ်က့ၤနၤ ဒီးစံးဘျုးက့ၤနၤလီၤ. က့ၤဂ့ၤက့ၤဂီၤတလၢပှဲၤဘၣ်ဆၣ်သနာ်က့ဒီး အိၣ်ဒီးတၢ်စံးဘျုးနၤ အိၣ်ဒီးတၢ်နာ်နၤအဒိၣ်အယိာ်လီၤ. ပဝဲသ့ၣ်ပှၤလၢက့ၤဂ့ၤဂီၤပဘၣ်သ့ၣ်တဖၣ် ပကဘၣ်စံးဘျုးနၤအါန့ၢ်အဝဲသ့ၣ်န့ၣ် ပကသ့ၣ်ညါလီၤပသး, ဒီးပကအိၣ်ဒီးတၢ်နာ်အဒိၣ်အယိာ်လၢနပူၤ, ပကအၢၣ်လီၤတၢ်ဘၣ်နသး, ပကအိၣ်ဒီးတၢ်စံးဘျုးနၤထီဘိ လၢတၢ်ကိးမံၤဒဲးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပပုၢ်ပဝဲၢ်သ့ၣ်တဖၣ်န့ၣ် အိၣ်ဒီးအတၢ် အစုတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘူၣ်တၢ်ဖီၣ်မ့ၢ်ဂ့ၤ, တၢ်သူၣ်တၢ်ဖျးမ့ၢ်ဂ့ၤသ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်, ကဂုၤထီၣ်ပသီထီၣ် လၢအဝဲသ့ၣ်အတၢ်အီၣ်တၢ်အီမ့ၢ်ဂ့ၤ, လၢအဝဲသ့ၣ်အတၢ်အိၣ်ဖှိၣ်ကဒိၣ်ထီၣ်လဲၤထီအဂီၢ်မ့ၢ်ဂ့ၤ, အဝဲသ့ၣ်ဂုာ်ကျဲးစၢးဝဲသပှၢ်ပှၢ်လီၤ. ဆိၣ်ဂ့ၤဘၣ်ဒီး ဒ်အမၤလၤကပီၤနၤအသိး တူၢ်လိာ်ဘၣ်အဝဲသ့ၣ်အတၢ်မၤလၤကပီၤနၤ, ဒီးဆိၣ်ဂ့ၤအဝဲသ့ၣ်အါထီၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. တနံၤအံၤမ့ၢ်နမုၢ်နံၤစီဆှံ, ဒီးမ့ၢ်မုၢ်နံၤလၢအဂ့ၤ, ဒီးမ့ၢ်မုၢ်နံၤလၢနပာ်မူပှၤအဃိသတးဒီး, ပဝဲသ့ၣ်နဖိနလံၤသ့ၣ်တဖၣ် ကိးဆၢကတီၢ်ဒဲး ပကဟဲဃီၤဆူနအိၣ်, ဒီးပကအိၣ်ဒီးတၢ်သးစဲဒီးနၤတံၢ်နီၢ်, ပကအိၣ်ဒီးတၢ်စံးဘျုးနၤတံၢ်နီၢ်, ပမ့ၢ်ဟဲလၢပသးလၢ အိၣ်ဒီးတၢ်ဝံတၢ်ယိး, အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး, ကိးဆၢကတီၢ်ဒဲး ခီဖျိလၢပနၢ်ဟူဘၣ်နကလုၢ်ကထါအဃိသတးဒီး, ပကအိၣ်ဒီးနီၢ်သးအတၢ်အီၣ်လၢလၢပှဲၤပှဲၤ, ပကအိၣ်ဒီးတၢ်သးခု, ပတၢ်ဟဲဒီးပတၢ်က့ၤကလီၤဆီဝဲ, ပကအိၣ်ဒီးတၢ်စံးဘျုးနၤ ကိးဒံကိးဂၤဒဲးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံယွၤဧၢ, ပအဲၣ်ဒိးဃ့တၢ်အါမးလီၤ. ဘၣ်ဆၣ်ဒီးပတၢ်ဃ့တလၢပှဲၤဘၣ်. နမ့ၢ်တၢ်လၢတၢ်ပှဲၤကစၢ်လီၤ. ဝံသးစူၤမၤလၢပှဲၤဘၣ်ပတၢ်ဃ့ ဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤ ဒီးစံးဘျုးနၤလၢတၢ်ခဲလၢာ်အဃိလီၤ ပၢ်ယွၤဧၢ. အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. တနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အသီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်ပှဲၤ, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆီအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ, တၢ်ဆိၣ်ဂ့ၤဆိၣ်ဝါခီဖျိလၢအဖိခွါကစၢ်ခရံာ်, ဒီးဒ်တနံၤအံၤကစၢ်ကထါသိၣ်လိပှၤအသိးလီၤ. ပကမ့ၢ်ဖိသ့ၣ်တဖၣ်လၢတၢ်ခဲလၢာ်အပူၤ, စံးဘျုးစံးဖှိၣ်စံးပတြၢၤထီၣ်က့ၤကစၢ်ယွၤ, ဒီးယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါလၢပအိၣ်ဘၣ်လၢတၢ်သ့တၢ်လၢာ်ယွၤအမဲာ်ညါ, တၢ်ထုကဖၣ်သ့ၣ်တဖၣ်လၢတယုၢ်ဘၣ်တယုၢ်လၢတၢ်ဆှၢထီၣ်အီၤ, လၢကီၢ်အဂီၢ်မ့ၢ်ဂ့ၤ, ဒီးတၢ်အလိၤသ့ၣ်တဖၣ်လၢ ကစၢ်ဖိမုၣ်ဖိခွါသ့ၣ်တဖၣ်ဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, လီၤဆီဒၣ်တၢ် ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါကိးဒံနီၢ်ဂၤဒဲးအလိၤ, ဒီးကစၢ်သးဘိယွၤဧၢ, ပမုၢ်ဂၤတဂၤလၢကစၢ်ကိးက့ၤအီၤ ဘၣ်ထုကဖၣ်ဆၢဂ့ၤဘၣ်ယွၤကဘိၣ်ဘံဖိလံၤသ့ၣ်တဖၣ် လၢတၢ်စိတၢ်ကမီၤတၢ်မၤမုာ်, ဒီးတကးဒံးဘၣ် တနံၤညါအံၤတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ်, ဖိသ့ၣ်တဖၣ်လၢကဟံးန့ၢ်တၢ်ဒိးစူၢ်ဒိးဘျၢကိးဒံနီၢ်ဂၤဒဲးအလိၤ, ယွၤအပှၤဂီၢ်မုၢ်လၢအိၣ်လၢ Zoom meeting ပူၤ Facebook live stream လၢအိၣ်ဝဲဒၣ်လၢသရိာ်စိမိၤပူၤ, ဒီးတနံၤညါအံၤကစၢ်ဖိမုၣ်ဖိခွါလၢကဟ့ၣ်ခီဟ့ၣ်နီၤပှၤလၢကစၢ်လၢတၢ်ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲးထူထူတီ